ဘၢၣ်တနံၤညါအံၤန့ၣ်န့ၣ် ပခဝံစၢၤပာ်လီၤတၢ်ရဲၣ်တၢ်ကျဲၤ မီထိၣ်လၢမ့ၢ်ဝဲဒၣ်လၢထီၣ်ပှဲၤထီၣ် လၢတၢ်ဟံးန့ၢ်ခွဲးယာ် ဒီးမၤလၢမၤပှဲၤမူဒါန့ၣ်လီၤ. လၢတၢ်ကတိၤတဖျၢၣ်အံၤန့ၣ်န့ၣ် ပသ့ၣ်ညါလၢ မ့ၢ်တၢ်လၢအဆၢကတီၢ်ဘၣ်လၢ ကမၤသ့ၣ်နီၣ်ထီၣ်က့ၤပှၤယွၤအဖိပှၤလံၤ ဒ်န့ၣ်အသိးန့ၣ်န့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပတၢ်အိၣ်မူလၢပကြၢးကွၢ်ဆိကမိၣ်တၢ်လီၤ. ပကွၢ်က့ၤန့ၣ်န့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်လဲၤထီၣ်လဲၤထီအိၣ်ဝဲအသိးန့ၣ် တၢ်အိၣ်ဖှိၣ်လၢအဂံၢ်လီၤအသးလၢအလီၢ်ခံအိၣ်ဝဲ, ဒီးဒ်န့ၣ်အသိးန့ၣ် ပအိၣ်ဒီးခိၣ်နၢ်သ့ၣ်တဖၣ် လၢအကျဲးစၢးဝဲသနာ်က့န့ၣ် ဒ်အကျဲးစၢးဝဲအသိးဒီး တၢ်သူၣ်မံသးမံတအိၣ်ဘၣ်လၢ ပမ့ၢ်ဃဲၤလၢကစၢ်ယွၤအဂီၢ်နီၤ, ပှၤကညီန့ၣ်န့ၣ် ပကသးမံလၢကစၢ်ယွၤန့ၣ် ယနၢ်ပၢၢ်လၢတမ့ၢ်ကသူၣ်မံသးမံကဲၣ်ဆိးအဃိသတးဒီး ပခိၣ်နၢ်သ့ၣ်တဖၣ်န့ၣ်န့ၣ် ကစၢ်ယွၤထီၣ်ဘၣ်အဝဲသ့ၣ် ကစၢ်သးမုၢ်စီဆှံ ဒုးကူၣ်သ့အဝဲသ့ၣ်ဒီးဒုးအိၣ်ထီၣ် တၢ်ဂ့ၢ်တမံၤအံၤလၢအကြၢးဝဲဘၣ်ဝဲ ဒီးဘၣ်ဆၢဘၣ်ကတီၢ်န့ၣ်လီၤ. အဃိသတးဒီး ပကလဲၤဆူတၢ်သိၣ်လိ ဒီးဖဲန့ၣ်န့ၣ် ပထံၣ်ဘၣ်လၢ တၢ်ကွဲးပာ်စၢၤဝဲဒၣ်လၢ ပဃဲၤလၢ လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးမၤလၢမၤပှဲၤမူဒါန့ၣ်လီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ်ဒ်လီၤ. ပတၢ်ကတိၤလၢတၢ်ခွဲးတၢ်ယာ်မူဒါသ့ၣ်တဖၣ်န့ၣ် ပနၢ်ပၢၢ်လၢမ့ၢ်ဝဲဒၣ် privilege and responsible or responsibility. တၢ်လၢ privilege န့ၣ် ပမ့ၢ်ဃဲၤဖုၣ်ဖုၣ်ဖိန့ၣ်မ့ၢ်ဒၣ်ပှၤတဂၤဂၤ မ့တမ့ၢ်ဒီးပှၤတဖုတကရၢလၢအိၣ်ဒီးတၢ်ခွဲးတၢ်ယာ်လီၤလီၤဆီဆီ, တၢ်ဟ့ၣ်ခွဲးဟ့ၣ်ယာ်အီၤ, အိၣ်ဒီးအတၢ်သဘျ့လီၤလီၤဆီဆီ လၢအဝဲသ့ၣ်ဒိးန့ၢ်ဘၣ်ဝဲလီၤ. အဝဲန့ၣ်န့ၣ် မ့ၢ် privilege ခွဲးယာ်, ဒီးဒ်န့ၣ်အသိးန့ၣ် ပထံၣ်ဘၣ်စ့ၢ်ကီးလၢ တၢ်ကတိၤလၢအပိာ်ထွဲအသး responsible or responsibility န့ၣ် အခီပညီဖျါဝဲခံမံၤ, အခီၣ်ထံးတခါန့ၣ်မ့ၢ်တၢ်န့ၢ်ခွဲးန့ၢ်ယာ် လၢတၢ်ကမၤမူဒါ, တၢ်န့ၢ်ခွဲးန့ၢ်ယာ် လၢတၢ်ကမၤမူဒါ, လၢတၢ်တမံၤမံၤမ့တမ့ၢ် တၢ်ကပၢတၢ်, တၢ်ကကွၢ်ထွဲတၢ် လၢပှၤတဂၤဂၤမ့တမ့ၢ် ပှၤတဖုတကရၢအဖီခိၣ်ဒီးအဂီၢ်လီၤ. ဒ်န့ၣ်အသိးန့ၣ်မ့ၢ်တၢ်ဟံးန့ၢ်မူဒါလၢတၢ်သုတကဲထီၣ်အီၤတဂ့ၤဒီး မ့တမ့ၢ်တၢ်ကကဲထီၣ်လိၣ်ထီၣ်အဂီၢ်လီၤ. အခီပညီန့ၣ်န့ၣ် အဝဲအိၣ်ဒီးမူဒါလၢကဘၣ်မၤဝဲ တိုးတက်ရာ တိုးတက်ကြောင်း, တၢ်လဲၤထီၣ်လဲၤထီ, ဖြစ်မြောက်ရေး, တၢ်ကကဲထီၣ်လိၣ်ထီၣ်အဂီၢ်န့ၣ်လီၤ. ခီဖျိလၢတၢ်ဂ့ၢ်သ့ၣ်တဖၣ်အံၤန့ၣ်န့ၣ် ပခဝံစၢၤဃုထၢတ့ၢ်က့ၤလံာ်စီဆှံလွံၢ်တီၤ, ဒီးဒ်မ့ၢ်တၢ်မၤလိလံာ်စီဆှံဒီး ပကလဲၤဒၣ်ဒ်လံာ်စီဆှံတၢ်ဃုထၢအသိးဒီး ယနာ်ပှၤသ့ၣ်လၢကကဲထီၣ်တၢ်ဂံၢ်တၢ်ဘါ ဒီးတၢ်ဒုးထံၣ်န့ၢ်ပှၤ, ခီန့ၣ် တၢ်ထံၣ်လၢအထီ တၢ်ထံၣ်လၢအသီသ့ၣ်တဖၣ် လၢပှၤခဝံစၢၤဖိလံၤ ဒီးသရၣ်သမါသ့ၣ်တဖၣ် ဒီးပှၤစူၢ်က့ၤနာ်က့ၤတၢ်ခဲလၢာ်လၢ နံၣ်လၢဆူညါန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤလၢမၤပှဲၤ ပမူပဒါဒ်ကစၢ်ယွၤဟ့ၣ်ပှၤ တၢ်ခွဲးတၢ်ယာ်အသိးန့ၣ်လီၤ. ဖဲလံာ်စီဆှံ ယဲၢ်မိၤၡ့ 4:20 န့ၣ်န့ၣ်, ဖဲအံၤန့ၣ်န့ၣ် တဲဝဲဒၣ် အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤသုကစၢ်အဂီၢ်, ဒီးယွၤဃုထၢသု, ဒ်သိးသုကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. ဖဲန့ၣ်န့ၣ် ပမ့ၢ်ကွၢ်န့ၣ် လံာ်စီဆှံတဲဝဲလီၤလီၤဆီဆီလီၤ. ပဝဲပှၤစူၢ်က့ၤနာ်က့ၤတၢ်, ဒီးဘၣ်ဆၣ်ဒီးဖဲအံၤန့ၣ်န့ၣ် ပသ့ၣ်ညါလၢကစၢ်ယွၤကတိၤတၢ်ဆူပှၤအံၣ်စရ့လးဖိ ယွၤပှၤဃုထၢသ့ၣ်တဖၣ် လၢအဝဲသ့ၣ်မ့ၢ်ပှၤစီဆှံ, အဝဲသ့ၣ်မ့ၢ်ပှၤဃုထၢအီၤ, ဒီးအဝဲသ့ၣ်န့ၣ် ကစၢ်ယွၤပာ်လုၢ်ပာ်ပှ့ၤအီၤ. ပသ့ၣ်ညါလၢတၢ်ပာ်လုၢ်ပာ်ပှ့ၤပှၤန့ၣ်မ့ၢ်တၢ်လၤတၢ်ကပီၤဖးဒိၣ်လီၤ. ဒီးအဝဲသ့ၣ်န့ၣ် လံာ်စီဆှံတဲလၢပှၤကိးကလုာ်ဒဲးလၢဟီၣ်ခိၣ်ချၢ ကအိၣ်ဝဲ, ဘၣ်ဆၣ်ဒီး ပှၤအံၣ်စရ့လးမ့ၢ်ပှၤလၢကစၢ်ယွၤဃုထၢအီၤလီၤလီၤဆီဆီလီၤ. အဃိသတးဒီးဖဲန့ၣ်န့ၣ် တၢ်ကတိၤလၢအတဲဝဲဒၣ်လၢ Thou art an holy people, နမ့ၢ်ပှၤစီဆှံတကလုာ်လီၤ. ဖဲတၢ်ကတိၤအံၤန့ၣ် သီၣ်ထီၣ်န့ၢ်ပဝဲအါတက့ၢ်န့ၣ် ပဖုသံပျီၢ်သံ, နးနးယၤယၤ, ပှၤမ့ၢ်ကိးဘၣ်လၢပှၤစီပှၤဆှံန့ၣ် ပသးတသ့, ပသးအခီၣ်ရှ့ၣ်သ့ရှဲကၢၢ်ဆီဧိၤ. ဘၣ်ဆၣ်ဒီးလံာ်စီဆှံန့ၣ်တဲဘၣ်လၢယွၤအပှၤဃုထၢန့ၣ်န့ၣ် ယွၤပာ်အီၤဒ်ပှၤစီပှၤဆှံလီၤ. ဖဲအံၤန့ၣ် လံာ်စီဆှံန့ၣ်န့ၣ် ဖဲ တၢ်ပာ်ဖျါအီၤလၢယဲၢ်မိၤၡ့ 30 န့ၣ်န့ၣ် မ့ၢ်တၢ်ဟံးန့ၢ်တၢ်ကတိၤလၢယဲၢ်မိၤၡ့ 76 လၢအစံးဝဲလၢ နမ့ၢ်ပှၤစီဆှံတကလုာ်လီၤ. ဒီးဖဲန့ၣ်အခါန့ၣ် အ context မ့ၢ် တၢ်အိၣ်အသးန့ၣ်န့ၣ် မ့ၢ်ဝဲဒၣ်လၢ ကစၢ်ယွၤတဲဘၣ်ပှၤအံၣ်စရ့လးဖိဒီတဖုညါလီၤ. ဒီတဖုညါလၢအဝဲသ့ၣ်ကစူးကွံာ်ညိကွံာ်တၢ်ဂီၤတၢ်ဖီၣ်, တၢ်ဂီၤစူၤပျး အၡ့ရၤအကစၢ် လၢအဝဲသ့ၣ် လူၤပိာ်ထွဲဝဲမၤထွဲလီၤ. အဃိသတးဒီးအဝဲန့ၣ်န့ၣ်မ့ၢ် တၢ်လၢကစၢ်ယွၤကတိၤလီၤတၢ်ဆူပှၤဒီတကလုာ်လီၤ. ဘၣ်ဆၣ်ဒီး ဖဲအဆၢဒိၣ် 14 အဆၢဖိ 10 အံၤန့ၣ်န့ၣ် အဝဲန့ၣ် အ context ကလဲၤလိာ်သး, အတၢ်အိၣ်အသးလဲၤလိာ်သး, တမ့ၢ်လၢပှၤဒီတဖုညါလၢၤဘၣ်, individual, ပှၤတဂၤဘၣ်တဂၤ. အဃိန့ၣ်န့ၣ် ပထံၣ်ဘၣ်လၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပတဲစးထီၣ်လၢပှၤတဂၤဘၣ်တဂၤဒီး ဟံၣ်ဖိဃီဖိဒူၣ်ဖိထၢဖိတဒူၣ်, ဒီးကဲထီၣ်တၢ်အိၣ်ဖှိၣ်ဒီးတၢ်အိၣ်ဖှိၣ်သ့ၣ်တဖၣ်တၢ်ပာ်ဖှိၣ်သး, ဒီးကဲထီၣ်ပှၤကညီဘျၢထံခဝံၡၢၣ်, ပကဲလၢယွၤအပှၤဂီၢ်မုၢ် လၢကီၢ်ပယီၤတဘ့ၣ်အံၤလီၤ. အဃိသတးဒီး လၢအခီၣ်ထံးအံၤန့ၣ်န့ၣ် တဲဝဲဒၣ်လၢ ပှၤဂီၢ်မုၢ်ခဲလၢာ်လီၤ. ဘၣ်ဆၣ်ဒီးခဲအံၤန့ၣ်န့ၣ် ကစၢ်ယွၤတဲဝဲဒၣ်လၢ ဘၣ်သ့ၣ်သ့ၣ်ဒ်သိးပယီၤဖိတၢ်ကတိၤပတဲန့ၢ်ဒ်အီၤ, ပဃဲၤလၢ စၣ်လိညိၣ်ဖိ, ပဃဲၤလၢ ကၠွဲၣ်ဆံဖိတၢ်ဖိမ့ၢ်ကပာ်အဃိသတးဒီး ယွၤအပှၤဂီၢ်မုၢ်အဂီၢ်န့ၣ်န့ၣ် ကစၢ်ယွၤဘၣ်တဲတၢ်ဆူ ပှၤတဂၤဘၣ်တဂၤန့ၣ်လီၤ. အဃိသတးဒီး 14 န့ၣ်န့ၣ် မ့ၢ်ကစၢ်ယွၤတဲတၢ်ဆူပှၤတဂၤဘၣ်တဂၤ လၢအစံၣ်ကီးလိာ်သးလၢယွၤအဖိအလံၤသ့ၣ်တဖၣ် လၢကအိၣ်ဒီး အသူးအသ့ၣ်ဒီးတၢ်စီတၢ်ဆှံလီၤ. Dignity and purity. ပသ့ၣ်ညါလၢပှၤကိးကလုာ်ဒဲးန့ၣ်န့ၣ် ပအိၣ်ဒီးပသူးပသ့ၣ် နၤယၤယၤယၤ, ပအိၣ်ဒီးပသူးပသ့ၣ်, ပအိၣ်ဒီးပတၢ်စီတၢ်ဆှံဝဲဒၣ်လီၤ. ဘၣ်ဆၣ်ဒီး ပသူးပသ့ၣ်ပတၢ်စီတၢ်ဆှံအံၤန့ၣ်န့ၣ် လဲၤလီၤဘၣ်စ့ၢ်ကီးလၢပှၤတဂၤဘၣ်တဂၤလီၤ. ပကဲလၢငပျ့ၤမးတကောင်ကြောင့် တစ်လှေလုံးပုပ်, ပှၤကညီဖိတဂၤအတၢ်လီၤဃံၤန့ၣ် ကတဲထီၣ်ပှၤကညီဒီတကလုာ်ညါ အတၢ်လီၤဃံၤလီၤ. အဃိသတးဒီး ကစၢ်ယွၤတဲဘၣ်ပှၤအံၣ်စရ့လးဖိဒီတဖုညါ, ဝံၤဒီးကစၢ်ယွၤဘၣ်တဲတၢ်လိၤလိၤဆူသုဝဲကိးဒံနီၢ်ဂၤဒဲးစ့ၢ်ကီး, သုမ့ၢ်ယွၤအပှၤဃုထၢ, သုတၢ်အိၣ်မူကဘၣ်အိၣ်ဒီး တၢ်စီတၢ်ဆှံ တၢ်တီတၢ်လိၤလီၤ. ဖဲန့ၣ်န့ၣ် ပထံၣ်ဘၣ်လၢ ဖဲအံၤဒုးပကွဲးဒံးဂၤလၢနၢ်ပၢၢ်လၢတၢ်ကွဲးပူကအိၣ် လၢလၢပှဲၤပှဲၤလၢာ်လၢာ်ဆ့ဆ့လီၤ. ဘၣ်ဆၣ်ဒီးဒ်တၢ်ဆၢကတီၢ်အိၣ်ဝဲအသိးန့ၣ်ဒုး ပကလဲၤလီၤ. ဖဲန့ၣ်န့ၣ် စီၤမိၤၡ့တဲဘၣ် ယွၤအပှၤဂီၢ်မုၢ် ဒီးပှၤအံၣ်စရ့လးဖိတဂၤဘၣ်တဂၤလၢ သုမ့ၢ်ပှၤစီဆှံတကလုာ်လီၤ. ကစၢ်ယွၤဃုထၢသုလီၤန့ၣ် အိၣ်ဖျါဝဲဒၣ်လၢ ကစၢ်ယွၤဟ့ၣ်တၢ်ခွဲးတၢ်ယာ်လၢယွၤပှၤဂီၢ်မုၢ် ပှၤတဂၤဘၣ်တဂၤ လၢအဝဲသ့ၣ်ကပာ်လုၢ်ပာ်ပှ့ၤ, ဒီးအဝဲသ့ၣ်ကဟံးဃာ်ဂၢၢ်ကျၢၤဝဲ, ဒီးအဝဲသ့ၣ်ကအိၣ်မူမၤထွဲဝဲလီၤ. ပသ့ၣ်ညါလၢတၢ်ဘူၣ်တၢ်ဘါခဲလၢာ်န့ၣ်အိၣ်ဒီး အတၢ်သိၣ်တၢ်သီလီၤ. ပှၤမၤဂ့ၤတမၤဂ့ၤန့ၣ်န့ၣ် အိၣ်ဒၣ်လၢပှၤတဂၤအဖီခိၣ်လီၤ. အဃိသတးဒီးဖဲအံၤန့ၣ်န့ၣ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢအစးထီၣ်လၢပှၤတဂၤအံၤန့ၣ်န့ၣ် အဝဲသ့ၣ်ကဘၣ်သ့ၣ်ညါဝဲဒၣ်လၢကစၢ်ယွၤကိးအီၤ, ကစၢ်ယွၤပာ်လုၢ်ပာ်ပှ့ၤအီၤ, ကစၢ်ယွၤဃုထၢအံၤန့ၣ်န့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လီၤ. ဒီးတၢ်ခွဲးတၢ်ယာ်အံၤန့ၣ်အိၣ်စ့ၢ်ကီးဒီး တၢ်လၢယွၤအပှၤဂီၢ်မုၢ် ကဘၣ်ပာ်သူၣ်ပာ်သး ဟံးဃာ်ဝဲ အိၣ်မူမၤထွဲဝဲလီၤ. တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အခီၣ်ထံးတခါန့ၣ်မ့ၢ်ဝဲဒၣ် ယွၤအပှၤဃုထၢ, ကစၢ်ယွၤဃုထၢအဝဲသ့ၣ်, The Lord hath chosen thee. ပမ့ၢ်ကွၢ်က့ၤန့ၣ် ကစၢ်ယွၤဃုထၢပှၤအံၣ်စရ့လးဖိသ့ၣ်တဖၣ်န့ၣ် တမ့ၢ်လၢပှၤလီၤဆီကဲၣ်ဆိး, တမ့ၢ်လၢအဂ့ၤန့ၢ်ပှၤကလုာ်လၢဟီၣ်ခိၣ်ချၢသ့ၣ်တဖၣ်အဖီခိၣ်အဃိဘၣ်. မ့ၢ်ဒၣ်လၢကစၢ်ယွၤအဲၣ်အီၤ, ကစၢ်ယွၤအဲၣ်ဒိးလၢအဝဲသ့ၣ်ကဘၣ်ဘျုးဘၣ်ဖှိၣ်, ကစၢ်ယွၤသူၣ်ကညီၤသးကညီၤအီၤအဃိသတးဒီး ကစၢ်ယွၤဃုထၢဟ့ၣ်အီၤတၢ်ခွဲးတၢ်ယာ် လၢတၢ်ကိးအီၤလၢပှၤစီဆှံလီၤ. ပှၤဃုထၢဖိလီၤ. ဘၣ်ဆၣ်ဒီး ပှၤအံၣ်စရ့လးဖိကိးဒံနီၢ်ဂၤဒဲး individual တဂၤဘၣ်တဂၤန့ၣ် ကဘၣ်သ့ၣ်ညါလၢကစၢ်ယွၤဃုထၢယၤလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးမ့ၢ်ဒ်န့ၣ်, ပမ့ၢ်ပှၤခရံာ်ဖိန့ၣ် တမ့ၢ်မတီၢ်တဆါဘၣ်. တမ့ၢ်လၢပသဘီပာ်အဃိ, တမ့ၢ်လၢပသးန့ၣ်ပှဲၤဒီးတၢ်အၢၣ်လီၤအီလီၤလၢ ကစၢ်ခရံာ်န့ၣ် တၢ်အုၣ်က့ၤခီၣ်က့ၤလီၤအဃိဘၣ်. မ့ၢ်ဒၣ်ကစၢ်ယွၤဃုထၢပှၤလၢပကကဲထီၣ်ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိလီၤ. ပတဃဲပှၤအဂၤဘၣ်, ပဃဲဒၣ်ပှၤကလုာ်ဒၣ်ဝဲန့ၣ် ပှၤခရံာ်ဖိအိၣ်, ပှၤတခရံာ်ဖိအိၣ်. အဃိသတးဒီး ပဝဲလၢပဘၣ်တၢ်ဃုထၢသ့ၣ်တဖၣ်န့ၣ် ပဘၣ်သ့ၣ်ညါလၢကစၢ်ယွၤဃုထၢပှၤ, တမ့ၢ်လၢပလၢပပှဲၤအဃိဘၣ်, မ့ၢ်ဒၣ်လၢကစၢ်ယွၤသူၣ်ကညီၤသးကညီၤပှၤ, လီၤဆီဒၣ်တၢ် ပဝဲခရံာ်ဖိလံၤ, လၢပှၤကညီကအိၣ်ဝဲ အကလုာ်ကလုာ်အကျါ, ဒီးလၢပှၤကညီဖိအကျါဒၣ်လဲာ်န့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤသူၣ်အိၣ်သးအိၣ်ပှၤ, ဒီးကစၢ်ယွၤအဲၣ်ဒိးလၢပကဘၣ်ဘျုးဘၣ်ဖှိၣ်လၢ ဃုထၢပှၤ, လၢပကဲထီၣ် ယွၤအပှၤဃုထၢဒီးပှၤစူၢ်က့ၤနာ်က့ၤတၢ်လီၤ. ခံခါတခါ တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤအံၣ်စရ့လးဖိ, ဒီးပဝဲပှၤစူၢ်က့ၤနာ်က့ၤတၢ်န့ၣ်မ့ၢ်ဝဲဒၣ် ယွၤအတၢ် လူၤဖိပှၤ, ယွၤအတၢ်ဒုးကဲထီၣ်ပှၤလၢအဖိ, လူၤထီၣ်, ဒီးအံးထွဲကွၢ်ထွဲပှၤလီၤ. ယွၤအပှၤဂီၢ်မုၢ်န့ၣ် ပသ့ၣ်ညါလၢကစၢ်ယွၤလူၤဖိအီၤလီၤ. ဘၣ်ဆၣ်ဒီးတမ့ၢ်လၢကစၢ်ယွၤလိၣ်ဘၣ်အဖိအလံၤအဃိဧိၤ, ပဝဲပှၤကညီပဖိပလံၤပလိၣ်ဘၣ်န့ၣ်, နသးမံပှၢ်န့ၣ် ပှၤကကွၢ်နၤအဂီၢ်လီၤ. ဘၣ်ဆၣ်ဒီးကစၢ်ယွၤအတၢ်လူၤဖိပှၤကညီသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်န့ၣ် တမ့ၢ်လၢကစၢ်ယွၤလိၣ်ဘၣ်အဖိအလံၤဘၣ်. မ့ၢ်ဒၣ်လၢယွၤအပှၤဂီၢ်မုၢ်အံၤန့ၣ် လီၤဂာ်ဒ်သိးဖိၣ်ဃဲဖိ, ပှၤကွၢ်အီၤမံတအိၣ်န့ၣ် ကဟးဂီၤလီၤ, ကလီၤဒိလီၤ. အဃိသတးဒီး တမ့ၢ်လၢကစၢ်ယွၤလိၣ်ဘၣ်အဖိအလံၤအဃိဘၣ်, မ့ၢ်ဒၣ်လၢကစၢ်ယွၤသူၣ်ကညီၤသးကညီၤပှၤထံၣ်ဝဲဒၣ်လၢ ပလိၣ်ဘၣ်ကစၢ်ယွၤ ပလိၣ်ဘၣ်ပၢ် လၢကအံးထွဲကွၢ်ထွဲပှၤအဃိန့ၣ်လီၤ. အဃိသတးဒီးကစၢ်ယွၤဘၣ်လူၤဖိပှၤ, အဝဲအံၤန့ၣ်မ့ၢ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ လၢဟီၣ်ခိၣ်ဒီတဘ့ၣ်ညါ, လၢပှၤအံၣ်စရ့လးဖိသ့ၣ်တဖၣ်မ့ၢ်ဂ့ၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကစၢ်ယွၤထံၣ်ပှၤလၢပလိၣ်ဘၣ်အီၤအဃိသတးဒီး အဝဲဒၣ်ထၢထီၣ်ပှၤ, အဝဲဒၣ်ဃုထၢပှၤ, ဒီးလူၤဖိပှၤအံးထွဲကွၢ်ထွဲပှၤလီၤ. တၢ်ခွဲးတၢ်ယာ်သၢခါတခါန့ၣ်မ့ၢ်ဝဲဒၣ်တၢ်စီတၢ်ဆှံ sanctification. ပသ့ၣ်ညါလၢပှၤလၢကစၢ်ယွၤဃုထၢအီၤသ့ၣ်တဖၣ်န့ၣ် ကစၢ်ယွၤအဲၣ်ဒိးလၢအဝဲသ့ၣ်ကအိၣ်မူစီစီဆှံဆှံလီၤ. တလိၣ်ပတဲအါဘၣ်. ပသ့ၣ်ညါလၢပကစၢ်ယွၤစ့ၢ်ကီးမ့ၢ်တၢ်စီတၢ်ဆှံလီၤ. ယွၤအိၣ်လၢလီၢ်ပစိာ်လီၤ, စီဝဲဆှံဝဲလီၤ. ပှၤလၢအဟဲဘူၣ်ထီၣ်ဘါထီၣ်အီၤသ့ၣ်တဖၣ်န့ၣ် ကဘၣ်ဟဲလၢသူၣ်ကဆှီသးကဆှံလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်မ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ပဘၣ်တၢ်ဃုထၢပှၤဒီး ကစၢ်ယွၤပာ်ပှၤဒ်ပှၤစီပှၤဆှံအဃိသတးဒီး ပကဘၣ်အိၣ်မူစီစီဆှံဆှံလီၤ. လၢပကအိၣ်မူစီစီဆှံဆှံအဂီၢ်န့ၣ် ပကဘၣ်အိၣ်မူမၤဒ်တၢ်ဘၣ်ယွၤအသး, ဒီးဟးဆှဲးကွံာ်တၢ်လၢကစၢ်ယွၤတြီပှၤတဖၣ်လီၤ. မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ် ပအိၣ်မူထီၣ်ဘးကစီဒီဧါ. တၢ်ဂ့ၤတၢ်ဝါပသ့ၣ်ညါ ဘၣ်ဆၣ်ဒီး ပတမၤဘၣ်. အဃိသတးဒီး တနံၤညါအံၤန့ၣ်န့ၣ် ပသ့ၣ်ညါလၢကစၢ်ယွၤဃုထၢပှၤ, ကစၢ်ယွၤလူၤဖိပှၤ, ကစၢ်ယွၤပာ်ပှၤဒ်ပှၤစီပှၤဆှံန့ၣ်န့ၣ် ဒ်သိးပကမ့ၢ်ပှၤသ့ၣ်တဖၣ်လၢ ကစၢ်ယွၤဃုထၢအီၤ ထိုက်ထိုက်တန်တန် dignity and purity ဒီးကအိၣ်ဖျါလၢပဝဲပှၤစူၢ်က့ၤနာ်က့ၤတၢ် ပှၤအံၣ်စရ့လးဖိသ့ၣ်တဖၣ်ဒီး ဒီးကစၢ်ယွၤဃုထၢပာ်စီဆှံပှၤဒီး ပကဲလၢကိးပှၤလၢပှၤစီဆှံလီၤ. အဃိသတးဒီး ပတၢ်အိၣ်မူဒ်မ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် မ့ၢ်ပအိၣ်မူထီၣ်ဘးကစီဒီဧါ. အလီၢ်အိၣ်လၢပကဘၣ်သံကွၢ်လီၤက့ၤသးလီၤ. တၢ်သံကွၢ်ဖိအိၣ်သၢဘီ, ပကဘၣ်သံကွၢ်လီၤပသးဒ်အံၤလီၤ. ပမ့ၢ်ယွၤအဖိတဖၣ်ကစီဒီဧါ. ကစၢ်ယွၤဒုးထီၣ်ဖိပှၤဘၣ်. ပသ့ၣ်ညါလၢပှၤအိၣ်ဝဲတနီၤနီၤ မိၢ်ပၢ်အသးဘၣ်ဒိတုၤဒၣ်လဲာ်န့ၣ် သားသမီးအဖြစ်မှာ စွန့်လွှတ်, တဘၣ်ဃးယၤလၢၤယိာ်. အဃိသတးဒီး ပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ် ပဝဲပှၤကညီပှၤခရံာ်ဖိသ့ၣ်တဖၣ်န့ၣ် မုၢ်တနံၤအံၤန့ၣ် ပကဘၣ်သံကွၢ်လီၤသးလီၤ. ပဒိကိးပသးလၢကစၢ်ယွၤအဖိအလံၤ မ့ၢ်ကစီဒီဧါ. ဒ်န့ၣ်အသိးန့ၣ် တၢ်အိၣ်ဝဲဆူညါတခါလၢ ပမ့ၢ်ယွၤအဖိ ပအိၣ်လီၤဖးဒီးဟီၣ်ခိၣ်အံၤ လၢအတသ့ၣ်ညါယွၤ ဒ်သိးပကလီၣ်ဖျါထီၣ်ယွၤအလၤကပီၤ, ဒီးခရံာ်အသွံၣ်စီဆှံလၢအပှ့ၤက့ၤတၢ်အံၤန့ၣ် ဘၣ်တၢ်ပာ်လုၢ်ပာ်ပှ့ၤအီၤကစီၤဒၤ. ပှၤမ့ၢ်တပာ်လုၢ်ပှၤခရံာ်ဖိန့ၣ် သ့ၣ်ညါလၢပှၤတပာ်လုၢ်ကစၢ်ခရံာ် ပှၤမ့ၢ်တထံၣ်နၤဒ်ပှၤစီပှၤဆှံအသိးန့ၣ် နကစၢ်ယွၤစ့ၢ်ကီးန့ၣ် ပှၤတထံၣ်နၤ. အဃိသတးဒီးပသ့ၣ်ညါဝဲဒၣ်လၢ ပအိၣ်မူလၢဟီၣ်ခိၣ်အံၤ, လၢပထံပကီၢ်အံၤ, လၢပှၤတသ့ၣ်ညါယွၤအါကျါကျါန့ၣ် ပတၢ်အိၣ်မူန့ၣ်မ့ၢ်လီၤအလၢကစၢ်ယွၤအဖိအလံၤလၢတဲဖျါထီၣ်, ကစၢ်ခရံာ်အပျဲၢ်အဘီၣ်လၢအတဲဖျါထီၣ်လၢကစၢ်ခရံာ်န့ၣ် ပှ့ၤက့ၤပှၤဟီၣ်ခိၣ်ဖိခဲလၢာ်လီၤ. ပကဘၣ်ပာ်လုၢ်ပာ်ပှ့ၤအီၤလီၤန့ၣ်, ဒ်ပတဲအသိးန့ၣ် မ့ၢ်ပအိၣ်မူဒီးပှၤထံၣ်ဝဲကစီဒီဧါန့ၣ် ပကဘၣ်သံကွၢ်လီၤပသးလီၤ. ဆူညါတခါန့ၣ် မ့ၢ်ပအိၣ်မူဒီးဒိးပၢဒိးဆှၢပသးလၢယွၤအသးမုၢ်စီဆှံကစီဒီဧါ. ယွၤအသးမုၢ်စီဆှံမံပၢပှၤန့ၣ် ပတလီၤမုၢ်လီၤဖးဘၣ်. ပကတိၤအၢလီၤသးတအိၣ်ဘၣ်. ဘၣ်ဆၣ်ဒီးပထံၣ်ဘၣ်လၢလက်တွေ့နီၢ်နီၢ်န့ၣ် တဘၣ်ဃဲၤလၢ ကီၢ်ပယီၤဒီတဘ့ၣ်ညါဒံး, ဟံၣ်ဖိဃီဖိဒူၣ်ဖိထၢဖိ, တၢ်အိၣ်ဖှိၣ်အပူၤ ကရၢကရိအပူၤ, မ့ၢ်လၢသးမုၢ်စီဆှံတပၢဆှၢအဃိသတးဒီး, နအိၣ်လၢန down နတဲပှၤအဂ့ၢ်, ယအိၣ်လၢယ down ယတဲပှၤအဂ့ၢ်, အဝဲန့ၣ်မ့ၢ်တၢ်တခါလၢအကတီၢ်ဘၣ်လၢပကဘၣ်သံကွၢ်လီၤပသး စးထီၣ်လၢပဝဲခိၣ်ဆှၢဖိလံၤလၢပဟံၣ်ဖိဃီဖိဒူၣ်ဖိထၢဖိဒီးပတၢ်အိၣ်ဖှိၣ်ဒီး ပခိၣ်ပနၢ်တဆီဘၣ်တဆီ, လၢပအိၣ်မူဒိးပၢဒိးဆှၢပသးလၢသးမုၢ်စီဆှံဧါန့ၣ် အလီၢ်အိၣ်လၢပကဘၣ်သ့ၣ်ညါဆိကမိၣ်ဝဲဒၣ်န့ၣ်လီၤ. လံာ်စီဆှံဆူညါတတီၤ, အဝဲန့ၣ်ဖျါဖဲယိၤဟၣ် 15 ဆူ 6, လံာ်စီဆှံတဲဝဲဒ်အံၤ, သုဃၢထံလၢယဲတမ့ၢ်ဘၣ်, မ့ၢ်ယဃုထၢလံသုဒီးပာ်လီၤသု ဒ်သိးသုကလဲၤသၣ်ထီၣ်, ဒီးတၤသၣ်ကအိၣ်ကဆိး ဒ်သိးဖဲဒၣ်သုဃ့တၢ်မံၤလၢပၢ်န့ၣ်ဒီး အဝဲဒၣ်ကဟ့ၣ်လီၤသုလီၤ. ပထံၣ်ဘၣ်တၢ်ကတိၤဖဲအံၤန့ၣ်န့ၣ်, သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံလီၤ. အဃိသတးဒီးကစၢ်ယွၤတဲပဝဲပှၤစူၢ်က့ၤနာ်က့ၤတၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ်, တမ့ၢ်သုဃုထၢယၤဘၣ်, ယဃုထၢသု. ပမ့ၢ်ကွၢ်ဖဲလံာ်လူၤကၣ် 6:12, ယိၤဟၣ် 6:70 ဒီးယိၤဟၣ် 13:18 န့ၣ်န့ၣ်, ပထံၣ်ဘၣ်လၢကစၢ်ခရံာ်ဃုထၢအပျဲၢ်အဘီၣ်လၢအနီၢ်ကစၢ်လီၤ. လဲၤဝဲလၢအနီၢ်ကစၢ်, ယူၤဝဲအစု, ကိးဝဲလၢအထးခိၣ်, ဒီးပထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ်ပိာ်ဝဲအခံလီၤ. တမ့ၢ်ဘၣ်လၢ အပျဲၢ်အဘီၣ် 12 ဂၤဟဲတဘျီဃီန့ၣ် ကစၢ်ဧၢ, ဒုးထးဘါလီၤဝဲ, ဃုထၢပှၤ, ဃုထၢပှၤ တမ့ၢ်ဒ်န့ၣ်ဘၣ်. ကစၢ်ခရံာ်လဲၤလၢအနီၢ်ကစၢ်ဒၣ်ဝဲဃုထၢပှၤ 12 ဂၤအံၤ, ဒ်သိးဖုမုၢ်ကပတဲတ့ၢ်လံ ပဝဲပှၤခရံာ်ဖိသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ခရံာ်ဃုထၢပှၤအဃိ ပကဲထီၣ်ပှၤခရံာ်ဖိလီၤ. တမ့ၢ်လၢပသူၣ်ဆးသးဆးဃၢၤစၢၤအဃိ, ပနၢ်ၡ့တကလုာ်အီၤကစၢ်ယွၤရဲၣ်န့ၣ်, ဝံၤဒီးမၤပဃုထၢကစၢ်ယွၤ တမ့ၢ်ဘၣ်. မ့ၢ်ဒၣ်လၢကစၢ်ယွၤဃုထၢပှၤအဃိ သးမုၢ်စီဆှံအိၣ်လၢပပူၤအဃိသတးဒီး, ဘာပဲဖြစ်ဖြစ် မ့ၢ် ပကဲထီၣ်ပှၤခရံာ်ဖိလီၤ. အဃိသတးဒီးကစၢ်ခရံာ်ဃုထၢပှၤ, ကစၢ်ယွၤဃုထၢပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤဃုထၢပှၤအံၤန့ၣ်, မ့ၢ်လၢကစၢ်ယွၤအဲၣ်ပှၤ ကစၢ်ယွၤအသးအိၣ်ပှၤ ဒီးအတၢ်ဃုထၢပှၤအံၤန့ၣ်, ဒုးကဲထီၣ်အပျဲၢ်အဘီၣ်သ့ၣ်တဖၣ်လၢတၢ်ခ့တၢ်ပှၤဆူ တံၤသကိး. ယတကိးသုလၢ်လၢကုၢ်ဧိၤဘၣ်, ယကိးသုလၢတံၤသကိးလီၤ. ဒီးဒ်န့ၣ်အသိးန့ၣ် ဃုထၢဝဲပှၤမၤညၣ်သ့ၣ်တဖၣ်ဆူတၢ်မၢဖိ. အဃိသတးဒီး ပသ့ၣ်ညါလၢကစၢ်ယွၤဃုထၢပှၤ, တမ့ၢ်ပဃုထၢဘၣ်. မ့ၢ်လၢကစၢ်ယွၤဃုထၢပှၤလၢပကကဲထီၣ်ပှၤမၤတၢ်လၢအဂီၢ်, ပကကဲထီၣ်အတံၤသကိး, လၢအလဲၤသကိးတၢ်ဒီးအီၤ မၤသကိးတၢ်ဒီးအီၤ, လၢပတၢ်အိၣ်မူပူၤဒ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ်, ပသ့ၣ်ညါလၢယွၤဃုထၢပှၤ, ဒီးယွၤဟ့ၣ်ပှၤမူဒါ လၢပကမၤအီၤ ဒ်ပှၤမၤသကိးတၢ် co-worker, friendly, ပွင့်ပွင့်လင်းလင်း, တူၢ်ဆါခိၣ်ဆါသး မၤသကိး ဒ်သိးပၢ် ဒီးယွၤအတၢ်သးခုကစီၣ်ကဒိၣ်ထီၣ်ထီထီၣ်န့ၣ်, တၢ်ကတိၤဆူညါတဖျၢၣ်န့ၣ် အဝဲဒၣ်က ဒ်သိးသုကလဲၤထီၣ်ဒီးသုတၢ်သးကအိၣ်လီၤ. အဃိန့ၣ် ကစၢ်ခရံာ်ဃုထၢအပျဲၢ်အဘီၣ်ဝံၤဒီး ပမုၢ်ကပတဲ ဒုးကဲထီၣ်ဝဲအတံၤသကိး ကမၤသကိးတၢ်, ဒုးကဲထီၣ်ဝဲလၢတၢ်မၢဖိစံးဒၣ်န့ၣ် ပှၤကမၤတၢ်, ပှၤကမၤအတၢ်မၤ. အဃိသတးဒီး ဖဲကစၢ်ယွၤဃုထၢပှၤ ဒ်ခိၣ်နၢ်မ့ၢ်ဂ့ၤ, ဒ်သရၣ်သမါမ့ၢ်ဂ့ၤ, ဒ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တကတၢၢ်ဖဲ ပဘၣ်တၢ်ဃုထၢအီၤဘၣ်. ပကဘၣ်လဲၤဒီးသးထီၣ်, ခီဖျိန့ၣ် ပကဘၣ်အိၣ်ဒီးတၢ်အိၣ်မူလၢအကဲဘျုးကဲဖှိၣ်, လီၤဆီဒၣ်တၢ် ယွၤအလၤကပီၤကလီၣ်ဖျါထီၣ်အသး, ဒီးတၢ်လၢကစၢ်ခရံာ်ကိးပှၤန့ၣ် အိၣ်ဒီးအတၢ်တိာ်မုၢ်လၢ်အဃိသတးဒီး ပအိၣ်ဒီးမူဒါလၢပကဘၣ်မၤလၢပှဲၤအီၤ, ဒ်အဝဲဒၣ်ဃုထၢပှၤ ဒီးပာ်လီၤန့ၢ်ပှၤလၢပကဘၣ်အိၣ်မူမၤသကိးတၢ်လီၤ. ဆူညါတတီၤန့ၣ်မ့ၢ်ဝဲဒၣ် လံာ်ယိၤၡူ ဆၢဒိၣ် 1 ဆၢဖိ 1 တုၤလၢ 3 လီၤ. ဖဲအံၤဒ်န့ၣ် တၢ်တဲဝဲဒၣ်လၢ ယွၤအခ့အပှၤ စီၤမိၤၡ့သံဝဲအလီၢ်ခံန့ၣ် တၢ်မၤအသးလၢယွၤကတိၤတၢ်ဒီးစီၤမိၤၡ့အခ့အပှၤ စီၤနိၣ်အဖိခွါစီၤယိၤၡူဒီးစံးဝဲဒၣ်, ယခ့ယပှၤစီၤမိၤၡ့သံလံဝဲလံ. ဒီးခဲကနံၣ်အံၤ ဂဲၤဆၢထၢၣ် လဲၤခီဂာ်ယၤဒ်အံၤ, နဲဒၣ်ဒီးပှၤဂီၢ်မုၢ်ခဲလၢာ်အံၤဆူကီၢ်လၢယဟ့ၣ်လီၤအီၤ လၢပှၤအံၣ်စရ့လးဖိန့ၣ်တက့ၢ်. ကယဲၢ်တၢ်အလီၢ်ဖဲသုခီၣ်ညါသးယီၢ်အီၤတပူၤလၢ်လၢ်န့ၣ်, ယဟ့ၣ်သုဒ်ယစံးဘၣ်စီၤမိၤၡ့အသိးလီၤ. ဒီးပတဲတၢ်ဒီးတဘျီဘျီန့ၣ် ပ personal ပာ်, ဒီးယတဲဒ်လီၤ ပကီၢ်ကသ့ၣ်မ့ၢ်မ့ၢ် ပဟီၣ်ခိၣ်ဖိအိၣ်တလီၢ်, ပဘၣ်ဃ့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 မနုၤညါ, ဒီးယဲယဃ့ဒၣ်ဒ်လံာ်စီဆှံဝဲအသိးလီၤ. ကစၢ်ယွၤဧၢ, ဟီၣ်ခိၣ်ဖိတကဝီၤအံၤန့ၣ် အိၣ်ဒၣ် မိၢ်ပၢ်ဖံဖု missionary သ့ၣ်တဖၣ် နဟ့ၣ်အီၤလီၤ. ခဲအံၤန့ၣ် ပဃ့န့ၣ်တန့ၢ်ဧိၤ, ဘၣ်ဆၣ်ဒီးလံာ်စီဆှံတဲဝဲဒၣ်လၢဟီၣ်ခိၣ်လၢသုယီၢ်လီၤ. ပမိၢ်ပပၢ်ယီၢ်ပာ်စၢၤလံ, ဝဲစ့ၢ်ကီးပယီၢ်ကိးမုၢ်နံၤလီၤ. အဃိသတးဒီးဟီၣ်ခိၣ်ဖိအံၤန့ၣ် ဒ်နအၢၣ်လီၤအီၤအသိးန့ၣ် ဟ့ၣ်ပှၤတက့ၢ်. ဘၣ်ဃ့မနုၤညါ, ဘၣ်ဆၣ်ဒီးကစၢ်ယွၤဒ်အတၢ်အၢၣ်လီၤအီလီၤအသိးန့ၣ် ဟီၣ်ခိၣ်လၢသုယီၢ်လီၤန့ၣ် သုတၢ်လီၤ. ခဲအံၤန့ၣ် ပကရၢၢ်က့ၤ ပမၤန့ၢ်. အဃိသတးဒီးပသ့ၣ်ညါလၢ ကစၢ်ယွၤန့ၣ် အိၣ်ဒီးအတၢ်ပာ်သူၣ်ပာ်သး, အတၢ်ဃုထၢပှၤတဂၤဘၣ်တဂၤ လၢကမၤလၢပှဲၤအတၢ်တိာ် လၢအပှၤဂီၢ်မုၢ်အဂီၢ် လၢအဝဲဒၣ်တိာ်ပာ်ဝဲလီၤ. ဖုမ့ၢ်ကလံာ်စီဆှံတဲ စီၤမိၤၡ့တအိၣ်လၢၤ, စီၤမိၤၡ့သံ, ဒီးပှၤလၢကဆဲးမၤအီၤန့ၣ်န့ၣ် အါတက့ၢ်ဝဲန့ၣ်န့ၣ် ပဖီၣ်ဒံးဂၤ ပကၠီဒံးဂၤ ပခိၣ်ပနၢ် ပအဲၣ်ဒိးမၤအီၤဒ်ပကတိၤန့ၣ်ဒ် သံသံလၢတဘိအဖီခိၣ်လီၤ. နသံလၢတဘိအဖီခိၣ်ဝံၤန့ၣ် ပှၤမံခဲထီၣ် ကၠီနံနၤတဘိမံအိၣ်န့ၣ် ဟီသိး, ဘၣ်ဆၣ်န့ၣ် ပကၠီဒံးဂၤလီၤ. လၢန့ၣ်ပခိၣ်ပနၢ်ယူတကဲလၢၤ. အဃိသတးဒီး အဝဲပတၢ်ကီတၢ်ခဲအိၣ်ဝဲဒၣ်အဝဲန့ၣ်, ဘၣ်ဆၣ်ဒီးကစၢ်ယွၤတဲတ့ၢ်ဂၤပာ်စၢၤပှၤလံ လၢပှၤအံၣ်စရ့လးဖိန့ၣ်, စီၤမိၤၡ့သံအကၢ်တအိၣ်, စီၤယိၤၡူယဃုထၢအီၤ. အဃိသတးဒီး ပခိၣ်နၢ်သ့ၣ်တဖၣ်ကလဲၤပူၤဒၣ်ဝဲတစိၤတစိၤသနာ်က့န့ၣ်န့ၣ်, ကိၢ်အလီၢ်တအိၣ်ဘၣ်, ကစၢ်ယွၤအတၢ်မၤလီၤ. ကစၢ်ယွၤဃုထၢပှၤတစိၤဘၣ်တစိၤ, လိၣ်ဒၣ်လၢပကယီၢ်လီၤ, လိၣ်ဒၣ်လၢပကမၤအီၤလီၤ. အဝဲန့ၣ်မ့ၢ်ကစၢ်ယွၤအတၢ်အၢၣ်လီၤအီလီၤလီၤ. အဃိသတးဒီးဖဲအံၤန့ၣ် ပထံၣ်ဘၣ်လၢ ကစၢ်ယွၤလၢအဃုထၢစီၤမိၤၡ့, ဒီးစီၤမိၤၡ့တအိၣ်လၢၤဒီး ကစၢ်ယွၤဃုထၢက့ၤစီၤနိၣ်အဖိခွါစီၤယိၤၡူ, ဘၣ်သ့ၣ်သ့ၣ်စီၤယိၤၡူအန့ၣ်န့ၣ် ကသးဒ့ဒီသိး, ပခဲလၢနောက်ပေါက်, နၤနၤယၤယၤန့ၣ် ပှၤမံဃုထၢနၤတီတီန့ၣ် မၤသး နမၤတဘၣ်, ဒီးနမၤတဘူၣ်, နသးဒ့ဒီ. အဃိသတးဒီး ပသ့ၣ်ညါလၢတၢ်ဝဲန့ၣ် အိၣ်ဝဲဒၣ်လၢပှၤကညီပူၤန့ၣ် ကစၢ်ယွၤသ့ၣ်ညါအဃိ ကစၢ်ယွၤဃုထၢစီၤယိၤၡူ ပဃဲၤလၢသတူၢ်ကလာ်, ဒီးတဲဝဲအါမးခီၣ်ဝဲ, ဒ်စီၤယိၤၡူ, စီၤမိၤၡ့ယအၢၣ်လီၤအသိးန့ၣ်, လၢယပှၤဂီၢ်မုၢ်ဂီၢ်တၢ်လၢယတိာ်ပာ်န့ၣ် နကဘၣ်မၤဝဲ, ယကဆိၣ်ဂ့ၤနၤ, တၢ်ဆိၣ်ဂ့ၤတမံၤဃီလီၤ. အဃိသတးဒီး ပသ့ၣ်ညါလၢကစၢ်ယွၤ လၢအဃုထၢပှၤ, ကစၢ်ယွၤလၢ အဆိၣ်ဂ့ၤပှၤ ကစၢ်ယွၤလၢအပာ်ပှၤလီၤဆီအံၤန့ၣ်န့ၣ် မ့ၢ်ကစၢ်ယွၤဒ်လဲၣ်န့ၣ် ပဆိကမိၣ်ဒီးပထံၣ်ဒံးလီၤ. ကစၢ်ယွၤလၢအဃုထၢပှၤ ကစၢ်ယွၤလၢအမၢပှၤအံၤန့ၣ် မ့ၢ်ကစၢ်ယွၤလၢအမၤလၢပှဲၤအတၢ်တိာ်လီၤတံၢ်လီၤဆဲးဒီးတၢ်မၤဟးဂီၤတသ့ဘၣ်. အဝဲမ့ၢ်တအိၣ်န့ၣ် ပှၤတဂၤစၢ်န့ၣ်န့ၣ် မ့ၢ်ဟဲထီၣ်သနာ်က့န့ၣ် တဘၣ်ဆိကမိၣ်လၢအလုပ်တဖြစ်လၢၤ. ကစၢ်ယွၤကအိၣ်ဒၣ်အဝဲန့ၣ်လီၤ. တၢ်လၢခိၣ်နၢ်လၢညါကဘၣ်မၤသ့ၣ်တဖၣ်န့ၣ်န့ၣ် တအိၣ်ဆူၣ်လံာ်ဘျၣ်ထီဘၣ်. ပှၤလၢအဟဲထီၣ်သ့ၣ်တဖၣ်န့ၣ် ကစၢ်ယွၤဃုထၢအၢ ကစၢ်ယွၤဆိၣ်ဂ့ၤဒီး အဝဲသ့ၣ်ကမၤဒၣ်တၢ်လီၤ. ဒီးကစၢ်ယွၤမ့ၢ်တိာ်ပာ်န့ၣ် ကလၢထီၣ်ပှဲၤထီၣ်လီၤ. တမ့ၢ်လၢယစိၤနစိၤဘၣ်. အါတက့ၢ်ဝဲပတဲန့ၣ်ယၤ ပစိၤပစိၤ ပစိၤ, ယဲဒၣ်ထံၣ်ပစိၤနစိၤတအိၣ်, အိၣ်ဒၣ်ကစၢ်ယွၤအစိၤလီၤ. အဃိသတးဒီး ပထံၣ်ဘၣ်လၢကစၢ်ယွၤလၢပဘူၣ်ထီၣ်ဘါထီၣ် ကစၢ်ယွၤလၢအဃုထၢပှၤ ကစၢ်ယွၤလၢအမၤတၢ်အံၤန့ၣ်န့ၣ် မ့ၢ်ကစၢ်ယွၤလၢအမၤလၢပှဲၤအတၢ်တိာ် ဒ်အိၣ်ဝဲအသိးန့ၣ် မၤဝဲလီၤတံၢ်လီၤဆဲး ဒီးတၢ်မၤဟးဂီၤအီၤတသ့ဘၣ်. မတၤမၤမၤဟးဂီၤတန့ၢ်ဘၣ်. စီၤမိၤၡ့မ့ၢ်တအိၣ်သနာ်က့န့ၣ် တဘၣ်ဆိကမိၣ်လၢဟးဂီၤဒံး. စီၤယိၤၡူမၤဒီးကစၢ်ယွၤကဆိၣ်ဂ့ၤအီၤန့ၣ်လီၤ. ခံခါတခါန့ၣ်န့ၣ် ယွၤဃုထၢ လၢကမၤလၢပှဲၤအတၢ်တိာ်ပာ် လၢပှၤဂီၢ်မုၢ်အဂီၢ်တဂၤဘၣ်တဂၤန့ၣ်လီၤ. စံးတၢ်န့ၣ်န့ၣ် နစိၤယစိၤတအိၣ်ဘၣ်. နမၤမ့ၢ်တကဲလၢၤန့ၣ် ပှၤမ့ၢ်ဟဲထီၣ်န့ၣ်န့ၣ် ကစၢ်ယွၤကမၢအမၤလၢပှဲၤလီၤ. အဃိသတးဒီး ပသ့ၣ်ညါလၢကစၢ်ယွၤလၢအဃုထၢပှၤတဂၤဘၣ်တဂၤလီၤ. ကဃုထၢနၤမၤသ့ လၢခံပှၤကဟဲထီၣ် ပှၤဃုထၢအီၤ အဝဲကမၤဝဲ ကစၢ်ယွၤကမၤဒီးအီၤ. အဃိသတးဒီးပသ့ၣ်ညါလၢ ကစၢ်ယွၤလၢအဃုထၢပှၤတဂၤဘၣ်တဂၤလၢကမၤလၢပှဲၤအတၢ်တိာ် တစိၤဘၣ်တစိၤ လၢယွၤအပှၤဂီၢ်မုၢ်အဂီၢ်လီၤ. တမ့ၢ်အဂီၢ်ဘၣ်. တမ့ၢ်လၢယအဲၣ်ဒိးမၤဒ်န့ၣ် ကလၢထီၣ်ပှဲၤထီၣ်အဂီၢ် ယွၤအပှၤဂီၢ်မုၢ်. အဃိသတးဒီးပဝဲတဘျီဘျီတၢ်ကီတၢ်ခဲအိၣ်ဒီး ယစိၤန့ၣ် ယအဲၣ်ဒိးမၤလီၤ မ့ၢ်ဒီးပမၤလီၤ. ဘၣ်ဆၣ်ဒီးကစၢ်ယွၤန့ၣ် ဃုထၢပှၤလၢယွၤအပှၤဂီၢ်မုၢ်အဂီၢ် လၢတၢ်လၢပှၤလၢအမၤလၢညါမၤဝဲအဂ့ၤကတၢၢ်ဒီး အခဲအံၤန့ၣ် ကစၢ်ယွၤအတၢ်တိာ်လၢ နကမၤလၢယွၤအပှၤဂီၢ်မုၢ်မနုၤလဲၣ်န့ၣ် ဘၣ်မၤအီၤလီၤ. အဃိသတးဒီးကစၢ်ယွၤဃုထၢပှၤတဂၤဘၣ်တဂၤတဂၤလၢ အဝဲဒၣ်အတၢ်တိာ်မုၢ်လၢ်ကလၢပှဲၤဝဲလီၤ. သၢခါတခါန့ၣ်န့ၣ် ပမၤမၤဧၢ ဘၣ်ဆၣ်ဒီး မ့တမ့ၢ်ဘၣ်လၢကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါပှၤ ဒီးကစၢ်ယွၤအဂံၢ်အဘါ ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါပှၤ ဒီးကစၢ်ယွၤအဂံၢ်အဘါ ပမၤလၢထီၣ်ပှဲၤထီၣ်တသ့ဘၣ်. ပဝဲပမ့ၢ်ပှၤဟီၣ်ခိၣ်ဖိ ပဂံၢ်ပဘါတလၢတပှဲၤ ဘၣ်ဆၣ်ဒီး သ့ၣ်ညါလၢကစၢ်လၢအမၢနၤအံၤန့ၣ်န့ၣ် ကမၤဝဲဒၣ်လၢလၢပှဲၤပှဲၤ, ဒီးအဝဲဒၣ်ကဟ့ၣ်နၤတၢ်ဂံၢ်တၢ်ဘါ, ဒီးလၢတၢ်ဂံၢ်တၢ်ဘါအဝဲန့ၣ် နကဘၣ်မၤဝဲ, နမၤလၢနဂံၢ်နဘါတသ့ဘၣ်န့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် တၢ်ဂံၢ်တၢ်ဘါဒီးတၢ်သူၣ်သူၣ်ဒၣ်ဒူန့ၣ် အိၣ်ဝဲဒီးဟဲဝဲလၢပှၤလၢအတူၢ်လိာ်ယွၤ, သ့ၣ်ညါယွၤလၢအတၢ်ကိးအီၤလီၤ. Recognition of call. ပဝဲတနီၤနီၤကစၢ်ယွၤကိးပှၤန့ၣ်န့ၣ် ပတကနၣ်အီၤ, ဘၣ်ဆၣ်ဒီးပှၤလၢအမၤလၢမၤပှဲၤ ကစၢ်ယွၤအတၢ်တိာ်ပာ်မၤဝဲ လၢအိၣ်ဒီးကစၢ်ယွၤအဂံၢ်ဘါန့ၣ် ပှၤလၢအတူၢ်လိာ်ကစၢ်ယွၤအတၢ်ကိး ကစၢ်ယွၤကိးနၤ နမ့ၢ်တတူၢ်လိာ်အီၤန့ၣ် နမၤမနုၤမးတဘၣ်ဘၣ်. အဃိသတးဒီး နတၢ်သူၣ်ဒူသးဒူတၢ်ဂံၢ်တၢ်ဘါန့ၣ် ဟဲဝဲလၢဖဲနသ့ၣ်ညါကစၢ်ယွၤန့ၣ် ကိးနၤလီၤ. ဒီးအဝဲဒၣ်ကိးနၤန့ၣ် အိၣ်ဒီးအတၢ်တိာ်ပာ်လၢအဲၣ်ဒိးမၤလၢဝဲပှဲၤ ခီဖျိလၢကမၤသကိးတၢ်ဒီးနၤန့ၣ်လီၤ. ဆူညါတခါန့ၣ် တၢ်ဂံၢ်တၢ်ဘါဒီးတၢ်သူၣ်ဒူသးဒူဟဲခီဖျိလၢပှၤလၢအနာ်ဒီးသန့ၤအသးလၢယွၤအတၢ်လၢာ်အၢလီၤ. ကစၢ်ယွၤအတၢ်အၢၣ်လီၤအီလီၤလၢလံာ်စီဆှံပူၤအိၣ်ဝဲ 3000 ဘျဲၣ် promises of God. ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ် အိၣ် 3000 စ့ၢ် ပတနာ်, ဘၣ်ဆၣ်နာ်တၢ်. အဃိသတးဒီး ပသ့ၣ်ညါလၢ ပှၤတဂၤလၢအမၤကစၢ်ယွၤအတၢ်မၤလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါဒီးကစၢ်ယွၤအဂံၢ်ဘါသ့ၣ်တဖၣ်န့ၣ် မ့ၢ်ပှၤလၢအသန့ၤအသးလၢကစၢ်ယွၤ, ဒီးမ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤအတၢ်အၢၣ်လီၤအီလီၤ, ယကမၤလၢပှဲၤလီၤ. စီၤယိၤၡူနာ်န့ၣ်, စီၤမိၤၡ့တအိၣ်လၢၤဘၣ်. စီၤယိၤၡူနာ်လၢ ဒ်ဟီၣ်ခိၣ်လၢနယီၢ်လီၤအီၤန့ၣ် ကန့ၢ်ဘၣ်နၤန့ၣ် ယတဲစီၤမိၤၡ့န့ၣ်မ့ၢ်ဒၣ်နၤလီၤ. တၢ်အၢၣ်လီၤအီလီၤအံၤန့ၣ် လၢနဂီၢ်စ့ၢ်ကီးလီၤ. အဃိသတးဒီး ပှၤလၢအိၣ်ဒီးတၢ်ဂံၢ်ဆူၣ်ဘါဆူၣ် အိၣ်ဒီးအဂံၢ်ဘါ လၢအမၤတၢ်လၢပှဲၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤ, ဒီးနာ်န့ၢ်ယွၤအတၢ်အၢၣ်လီၤအီလီၤလီၤ. ဆူညါတခါန့ၣ် တၢ်ဂံၢ်တၢ်ဘါဒီးတၢ်သူၣ်ဒူအိၣ်ဝဲလၢ ပှၤအိၣ်မူပိာ်ထွဲယွၤအတၢ်သိၣ်တၢ်သီတဖၣ်လီၤ. တၢ်ဖံးတၢ်မၤခဲလၢာ်န့ၣ်အိၣ်လၢအ manual, ကရၢကရိသ့ၣ်တဖၣ်အိၣ်ဝဲ staff manual, guideline, ပှၤမၤတၢ်တၢ်ခိၣ်တၢ်နၢ် တၢ်ဃုထၢအီၤဒ်လဲၣ် ကဘၣ်မၤမနုၤလဲၣ် အမူဒါအိၣ်ဝဲထဲလဲၣ်. ပှၤဘၣ်ကွၢ်တၢ်ဝဲန့ၣ်ဒီးပှၤဘၣ်မၤလီၤ. တၢ်ပီးတၢ်လီတခါဂ့ၤတခါဂ့ၤ နကသူအီၤန့ၣ်အိၣ်လၢအ manual. အဃိသတးဒီး ပဝဲပမၤကစၢ်ယွၤတၢ်မၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် လၢပကမၤကစၢ်ယွၤအတၢ်မၤ ပကမၤလၢပှဲၤကစၢ်ယွၤအတၢ်တိာ်ပာ်လၢပတၢ်အိၣ်မူတဂၤဘၣ်တဂၤန့ၣ်န့ၣ် ပအိၣ်ဒီးကစၢ်ယွၤအတၢ်သိၣ်တၢ်သီ rules လၢပကလူၤပိာ်ထွဲမၤအီၤလီၤ. ပှၤလၢအလူၤပိာ်ထွဲမၤဝဲဒ် ကစၢ်ယွၤအတၢ်သိၣ်တၢ်သီန့ၣ် ပှၤတဖၣ်အံၤန့ၣ် အိၣ်ဒီးတၢ်ဂံၢ်တၢ်ဘါ, ဒီးကစၢ်ယွၤဟ့ၣ်ဂံၢ်ဟ့ၣ်ဘါလီၤ. ဆူညါတခါန့ၣ် တၢ်ဂံၢ်တၢ်ဘါဒီးတၢ်သူၣ်ဒူသးဒူအိၣ်ဝဲလၢပှၤလၢအအိၣ်မူ နာ်လၢယွၤအိၣ်ဒီးအဝဲသ့ၣ်, ယွၤကွၢ်ထွဲအီၤလီၤ. အဃိသတးဒီး စီၤယိၤၡူကစၢ်ယွၤတဲအီၤ ဒ်ယအိၣ်ဒီးစီၤမိၤၡ့အသိးန့ၣ် ယအိၣ်ဒီးနၤလီၤ. စီၤယိၤၡူနာ်န့ၣ်, စီၤယိၤၡူနာ်အဃိ စီၤယိၤၡူဖီၣ်ထီၣ်တၢ်ဖံးတၢ်မၤ စီၤယိၤၡူမၤနၢၤတၢ် နာ်ဝဲဒၣ်လၢကစၢ်ယွၤလၢအအိၣ်လၢစီၤမိၤၡ့အံၤန့ၣ် ဒ်အၢၣ်လီၤအီလီၤအသိးန့ၣ် အိၣ်ဒီးယၤလီၤ. အဃိသတးဒီးပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်ခိၣ်နၢ် လၢပတၢ်အိၣ်မူပူၤန့ၣ် ကစၢ်ယွၤဃုထၢပှၤ, ဒီးကစၢ်ယွၤအဲၣ်ဒိးမၤလၢမၤပှဲၤတၢ်သ့ၣ်တဖၣ်န့ၣ် ပကအိၣ်ဒီးတၢ်သူၣ်ဒူတၢ်ဂံၢ်တၢ်ဘါန့ၣ် မ့မ့ၢ်ပမ့ၢ်ပှၤလၢအနာ်လၢကစၢ်ယွၤ အိၣ်ဒီးယၤလီၤ, အိၣ်ဒီးပှၤလီၤ, အိၣ်ဒီးပှၤလၢမုၢ်မဆါတနံၤအံၤလီၤ. ကစၢ်ယွၤကွၢ်ပှၤလီၤန့ၣ် ပမၤကသ့လီၤ. ဘၣ်ဆၣ်ဒီးပသ့ၣ်ညါလၢပှၤတနီၤနီၤန့ၣ် ကစၢ်ယွၤကွၢ်အီၤ ကစၢ်ယွၤအိၣ်ဒီးအီၤန့ၣ်န့ၣ် ဖျါလၢအဝဲသ့ၣ်တစိတ်ချကစၢ်ယွၤဘၣ်, ဖျါလၢအဝဲသ့ၣ်တနာ်ကစၢ်ယွၤအဃိသတးဒီး မၤတၢ်ကဒံကဒံဒါလီၤ. အဃိသတးဒီးပသ့ၣ်ညါလၢပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်လၢကစၢ်ယွၤဃုထၢအီၤ မၤတၢ်အိၣ်ဒီးတၢ်ဂံၢ်တၢ်ဘါတၢ်ဂံၢ်ဆူၣ်ဘါဆူၣ်, မၤတၢ်လၢထီၣ်ပှဲၤထီၣ်ဝဲန့ၣ် မ့ၢ်ပှၤသ့ၣ်တဖၣ်လၢအမၤဝဲဒ်ကစၢ်ယွၤအတၢ်သိၣ်တၢ်သီနာ်ဝဲ, နာ်ဝဲဒၣ်လၢကစၢ်ယွၤကိးယၤလီၤ. ပဝဲတနီၤနီၤပမၤမၤအံၤန့ၣ် မ့ၢ်ကစၢ်ယွၤကိးယၤဝဲ, မ့ၢ်ပတစိတ်ချကစၢ်ယွၤ ပတစိတ်ချလီၤပသး အိၣ်ဝဲဒၣ်လီၤ. ဘၣ်ဆၣ်ဒီးသးဒ့ဒီအလီၢ်တအိၣ်ဘၣ်. ကစၢ်ယွၤကိးပှၤန့ၣ်ယနာ်လီၤ. ယနာ်အဃိကစၢ်ယွၤပာ်ယၤဖဲတၢ်လီၢ်ဝဲလီၤ. ကစၢ်ယွၤကအိၣ်ဒီးယၤလီၤ. ယကမၤဒ်အဝဲဒၣ်သိၣ်ဝဲသီဝဲအသိးဒီး တၢ်လၢတၢ်ပှဲၤကအိၣ်ထီၣ်ဝဲဒၣ်လီၤ. တၢ်လွံၢ်မံၤတမံၤန့ၣ်မ့ၢ်ဝဲဒၣ်ဒ်လီၤ. ပှၤလၢအမၤလၢပှဲၤအမူဒါတဖၣ်ဒ်ယွၤပာ်လီၤအီၤအသိး, မ့ၢ်ပှၤလၢအဒိကနၣ်မၤထွဲဝဲဒ်ယွၤအတၢ်သိၣ်တၢ်သီအိၣ်ဝဲအသိးလီၤ. ပဝဲသ့ၣ်တဖၣ် ပမ့ၢ်အဲၣ်ဒိးမၤလၢမၤပှဲၤ ကစၢ်ယွၤအတၢ်တိာ်တၢ်မုၢ်လၢ်, ပမ့ၢ်အဲၣ်ဒိးမၤပမူပဒါလၢလၢပှဲၤပှဲၤန့ၣ် ကဘၣ်အိၣ်ဒီးတၢ်ဒိကနၣ် ဒီးမၤထွဲ ဒ်ကစၢ်ယွၤသိၣ်ပှၤသီပှၤအသိးလီၤ. တဘျီဘျီန့ၣ်န့ၣ် တၢ်ပီးတၢ်လီ တၢ်တဲပှၤဒ်အံၤ, ပဖးအီၤသနာ်က့န့ၣ် ပမၤဖဲပအဲၣ်ဒိးမၤ ပမၤ ပြောင်းပြန် ပြောင်းပြန်, တၢ်ခဲလၢာ်န့ၣ်အိၣ်လၢအ step လၢအ step, နကၠီၣ်အီၤတန့ၢ်, နမ့ၢ်ကၠီၣ်အီၤန့ၣ်န့ၣ် လဲၤဘၣ်ဒိ ပကဲလၢစဲးဖီလာ်မ့တမ့ၢ်ဒီး တၢ်ဖံးတၢ်မၤလီၤ. အဃိသတးဒီး ပမ့ၢ်အဲၣ်ဒိးမၤလၢမၤပှဲၤပမူပဒါလၢကစၢ်ယွၤဟ့ၣ်ပှၤ, ပမ့ၢ်အဲၣ်ဒိးပှၤလၢအမၤလၢမၤပှဲၤအမူဒါဒ်ယွၤအပှၤဃုထၢဖိသ့ၣ်တဖၣ်အသိးန့ၣ်န့ၣ်, ပကဘၣ်အိၣ်ဒီးတၢ်ဒိကနၣ်ကစၢ်ယွၤ, ဒီးမၤထွဲဝဲဒၣ်လီၤ. အသုတမ့ၢ် နုာ်လီၤလၢစုစ့ၣ် ဟးလီၤလၢစုထွဲ, ပယီၤဖိတၢ်ကတိၤ, ဘယ်ဘက်ကဝင်တယ် ညာဘက်ကထွက်တယ်, ပနာ်ဒဲးန့ၣ် ဒိယိာ်ဘၣ်. အဃိသတးဒီး ပသ့ၣ်ညါဝဲဒၣ်လၢ ပဝဲသ့ၣ်တဖၣ်လၢပကမၤလၢပှဲၤပမူပဒါလၢကစၢ်ယွၤဟ့ၣ်ပှၤ တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤလၢ ပကမၤလၢမၤပှဲၤန့ၣ် မ့တမ့ၢ်ဘၣ်လၢပမၤထွဲ ဒီးဒိကနၣ်ကစၢ်ယွၤန့ၣ် လၢဝဲပှဲၤဝဲတသ့ဘၣ်. စီၤယိၤၡူဒိကနၣ်ကစၢ်ယွၤ, ကစၢ်ယွၤဃုထၢအီၤတူၢ်လိာ်ဝဲ, ကစၢ်ယွၤတဲအီၤ ယကအိၣ်ဒီးနၤ ဒ်ယအိၣ်ဒီးစီၤမိၤၡ့, လဲၤဒီးခီယၢ်ဒ့ၣ်, ဒီးမၤနၢၤတၢ်, ဒီးအဝဲဒၣ်မၤဝဲ, လဲၤဒီးခီဂာ်ဝဲ, ဒီးကစၢ်ယွၤတဲအီၤ တရံးနွံဝီ, တဘၣ်သီၣ်သဲတဂ့ၤ, မၤဝဲ, တမ့ၢ်ထီအီအိၣ်, ပှၤဂီၢ်မုၢ်လၢအိၣ်လၢအကကွဲၢ်န့ၣ် အထးခိၣ်တဘီတထွးလီၤ. ဒိကနၣ်ဝဲ မၤထွဲဝဲ, ဝဲတဘျီဘျီပမၤတၢ်န့ၣ်န့ၣ် ပထံၣ်ဘၣ်ဒ် ပှၤလၢဟဲထီၣ်တၢ်အိၣ်ဖှိၣ်ဒီးန့ၣ် ကတိၤအါယၤပါယၤဝံၤဒီး နစ့လီၤန့ၣ်န့ၣ် ပှၤလၢတဟဲထီၣ်တၢ်အိၣ်ဖှိၣ်ဒီးကတိၤထွဲတၢ် ဒ်အံၤဒ်န့ၣ်, စီၤယိၤၡူမ့ၢ်ကဲလီၤဒ်န့ၣ်န့ၣ် သံလီၤ. တဲဝဲတဘီလီၤ ပှၤလၢအကကွဲၢ် သီၣ်နီတဘီ, တသီၣ်, သီၣ်တက့ၢ်မးသီၣ်လီၤ. အဃိသတးဒီးပထံၣ်ဘၣ်လၢ စီၤယိၤၡူမၤလၢမၤပှဲၤ, ဒီးအပှၤမၤသကိးတၢ်ယွၤအပှၤဂီၢ်မၤလၢမၤပှဲၤန့ၣ် မ့ၢ်ပှၤသ့ၣ်တဖၣ်လၢအဒိကနၣ်ကစၢ်ယွၤလီၤတံၢ်လီၤဆဲး, ဒီးမၤထွဲဝဲလီၤတံၢ်လီၤဆဲးအဃိန့ၣ်, အဝဲသ့ၣ်န့ၢ်သါဘၣ် ကီၢ်တၢ်စံးပာ်လၢကစၢ်ယွၤဟ့ၣ်အဝဲသ့ၣ် လၢစးလီၤလၢမိၢ်ပၢ်ဖံဖုန့ၣ် ဒိးန့ၢ်ဘၣ်ဝဲအံၤန့ၣ် မ့ၢ်တၢ်လၢ မၤဝဲဒ်ကစၢ်ယွၤတဲအီၤဒီးဒိကနၣ်ဝဲဒီးမၤထွဲဝဲလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်မုၢ်မဆါတနံၤအံၤ, ပဝဲပှၤစူၢ်က့ၤနာ်က့ၤတၢ်ကရၢကရိသ့ၣ်တဖၣ်, ပဝဲခိၣ်နၢ်သ့ၣ်တဖၣ်န့ၣ် တၢ်လၢပမၤအီၤန့ၣ် မ့ၢ်တလၢတပှဲၤန့ၣ် သ့ၣ်ညါလၢပမၤတၢ်တမ့ၢ်ဒ်ကစၢ်ယွၤ သိၣ်ပှၤသီပှၤဒံးအဃိလီၤ. ဒီးပတမၤထွဲအီၤလီၤတံၢ်လီၤဆဲးအဃိလီၤ. ပယီၤဖိတၢ်ကတိၤန့ၣ်အိၣ် ယုန်လည်းယုန် ခုန်လည်းခုန် န့ၣ် ဝဲပအဲၣ်ဒိးမၤဒ်န့ၣ်, အနီၢ်ကီၢ်နကဘၣ်နာ်ကစၢ်ယွၤဒီးမၤထွဲအီၤလီၤ. ဝဲမၤသး ပကူၣ်ဘၣ်ကူၣ်သ့ဖိအါလီၤဒီး ပှၤသိၣ်လိသီလိပှၤစုအုးစုန့ၣ်ဒီး ပလူၤပိာ်ထွဲမၤဝဲအီၤ, ဘၣ်ဆၣ်ဒီးလံာ်စီဆှံတဲဝဲဒၣ်လီၤတံၢ်လီၤဆဲးလီၤ. ကစၢ်ယွၤအတၢ်သိၣ်တၢ်သီအိၣ်ဝဲအသိးန့ၣ် ဒိကနၣ်ဒီးမၤထွဲတက့ၢ်, ဒီးတၢ်ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. လံာ်စီဆှံအကတၢၢ်တထံၣ် မ့ၢ်ဝဲဒၣ်ဖဲဖျါဖဲမးသဲ 28 အဆၢဖိ 18 တုၤလၢ 20, စံးဝဲဒၣ်, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီးလဲၤဒုးကဲထီၣ် ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. အဝဲန့ၣ်ပသ့ၣ်ညါဝဲဒၣ်လၢကစၢ်ယွၤ ကစၢ်ခရံာ်အတၢ်မၢဒိၣ်လီၤ, Great Commission. တၢ်တခါလၢပှၤတူၢ်လီၤပာ်လီၤန့ၣ် တဘၣ်ဃဲၤလၢကစၢ်ခရံာ် တဘၣ်ဃဲၤလၢကစၢ်ယွၤတဂ့ၤ. ပခိၣ်ပနၢ်သ့ၣ်တဖၣ် တၢ်လၢအဝဲသ့ၣ်တီၢ်လီၤဝဲန့ၣ် အဲၣ်ဒိးမၤလၢပှဲၤလီၤ. အဃိသတးဒီး ကရၢကရိခဲလၢာ်န့ၣ်န့ၣ် ပဟ့ၣ်ဂံၢ်ဟ့ၣ်ဘါလၢကအိၣ်ဒီး vision, mission statement စံးဒၣ်န့ၣ် ပကအိၣ်ဒီးတၢ်ထံၣ်တၢ်တိာ်ပာ်, mission statement န့ၣ် ပကမၤလၢပှဲၤအီၤဒ်လဲၣ်ဒ်လဲၣ်, ဘၣ်မနုၤဃိလဲၣ်. အဃိသတးဒီး ပသ့ၣ်ညါလၢတၢ်တခါအံၤန့ၣ်န့ၣ် တမ့ၢ်လၢပစိၤဆၢကတီၢ်မၤပကူၣ်ဘၣ်ကူၣ်သ့အဃိဘၣ် လၢကစၢ်ခရံာ် တဲဘၣ်အပျဲၢ်အဘီၣ် တဲဘၣ်ပှၤဂီၢ်မုၢ်သ့ၣ်တဖၣ်, လဲၤလၢဟီၣ်ခိၣ်ဒီဘ့ၣ်ညါ, သိၣ်လိသီလိ တၢ်လၢယသိၣ်လိသုန့ၣ် သိၣ်လိသီလိ. ဝဲန့ၣ်န့ၣ်တဘျီဘျီ ပတၢ်ကတိၤဒ်သိးပယီၤဖိတၢ်ကတိၤအီၤ, ငါပြောသလိုလို ငါလုပ်သလို မလုပ်နဲ့. ကစၢ်ခရံာ်တတဲဒ်န့ၣ်ဧၢ, ကစၢ်ခရံာ်တဲဒၣ် ဒ်ယသိၣ်တ့ၢ်သုအသိးန့ၣ် တဲပှၤသ့ၣ်တဖၣ်အံၤ. အဃိသတးဒီး ပထံၣ်ဘၣ်လၢ ကစၢ်ခရံာ်အိၣ်ဒီးအတၢ်တိာ် လၢအ Great Commission အံၤ ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ်လီၤ. ဖဲအံၤန့ၣ်န့ၣ် ပထံၣ်ဘၣ်လၢ တၢ်အိၣ်ဝဲ လွံၢ်မံၤ လၢ Great Commission တၢ်မၢဒိၣ်အံၤ ကလၢထီၣ်ပှဲၤထီၣ်အဂီၢ် mission statement တၢ်လၢပဘၣ်မၤအီၤ, တၢ်လၢကဘၣ်မၤအီၤ, မ့ၢ်မၤအီၤဒ်န့ၣ်န့ၣ် ကလၢထီၣ်ပှဲၤထီၣ်လီၤ. တၢ်တခါန့ၣ် we are called to do ပဘၣ်တၢ်ကိးပှၤလၢပကမၤတၢ်လီၤ. ကစၢ်ခရံာ်ကိးအပျဲၢ်အဘီၣ်တဖၣ်, ဒီးတဲဝဲလဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်, သိၣ်လိသီလိတၢ်, လဲလိာ် ပှၤကညီတၢ်အိၣ်မူ ဒ်သိးပှၤကကဲထီၣ်အပျဲၢ်အဘီၣ်ဒီးပှၤစူၢ်က့ၤနာ်က့ၤတၢ်လီၤ. ပဘၣ်တၢ်ကိးပှၤ လၢပကကဲထီၣ်အပျဲၢ်အဘီၣ်, ပှၤစူၢ်က့ၤနာ်က့ၤတၢ်လီၤ. ဘၣ်, ဘၣ်ဆၣ်ဒီးတကတၢၢ်ဖဲန့ၣ်ဘၣ်, တကတၢၢ်ဖဲန့ၣ်ဘၣ်. ကစၢ်ခရံာ်အဲၣ်ဒိးလၢ ပကလဲၤတၢ်, ပကတဲပှၤဂၤလၢကကဲထီၣ်ပှၤစူၢ်က့ၤနာ်က့ၤတၢ်, ပှၤလၢအကဲထီၣ်ပှၤစူၢ်က့ၤနာ်က့ၤတၢ်စ့ၢ်ကီး ကလဲၤကဒီးတၢ်, ဒီးကမၤတၢ်န့ၣ်လီၤ. အဃိသတးဒီး we are called to do, ပဘၣ်တၢ်ကိးပှၤလၢပကလဲၤဒီးမၤတၢ်, ပကဲထီၣ်ပှၤခရံာ်ဖိန့ၣ် ကစၢ်ခရံာ်ကိးပှၤလၢပကလဲၤဒီးမၤတၢ်, တဆီဘၣ်တဆီ, ဒ်သိးအတၢ်တိာ်ကလၢထီၣ်ပှဲၤထီၣ်လီၤ. ပကဲထီၣ်အပျဲၢ်အဘီၣ်ဝံၤဒီးတဝံၤဘၣ်. ပထံၣ်ဘၣ်တၢ်အိၣ်ဖှိၣ်ဝဲအါမး, ကဲထီၣ်တၢ်အိၣ်ဖှိၣ်ဝံၤဒီးဝံၤလီၤ. ဟါမၢ်တစိၤသးလီၤ. ပလၢၢ်လၢသံမးသရၣ်ဧၢ, နပျဲၢ်ဃဲ နမ့ၢ်တဟဲခူၣ်လီၤန့ၣ်, မတၤမးတဘၣ်ခူၣ်လီၤဧိၤ. အဝဲန့ၣ် လက်တွေ့. အဃိသတးဒီးကဲထီၣ်လံအပျဲၢ်အဘီၣ်လံ, ကဲထီၣ်လံတၢ်အိၣ်ဖှိၣ်ဖိလံ. တၢ်မၤလၢကဘၣ်မၤဝဲ, ဒ်တၢ်အိၣ်ဖှိၣ်ဖိအသိး ဒ်ပှၤစူၢ်က့ၤနာ်က့ၤတၢ်န့ၣ် တအိၣ်ဘၣ်. We are called to do. ပဘၣ်တၢ်ကိးပှၤလၢပှၤခရံာ်ဖိ, ပဘၣ်တၢ်ကိးပှၤလၢပကဲထီၣ်ခရံာ်တၢ်အိၣ်ဖှိၣ်ဖိတဂၤအံၤန့ၣ်, ပအိၣ်ဒီးမူဒါ, ပအိၣ်ဒီးတၢ်မၤလၢပကဘၣ်မၤဝဲလီၤ. ဆူညါတခါန့ၣ်မ့ၢ်ဝဲဒၣ် we are called to reach. ပဘၣ်တၢ်ကိးပှၤလၢပကတုၤဃီၤထီၣ်ဘး ကစၢ်ယ့ၣ်ၡူးအဲၣ်ဒိးလၢအပျဲၢ်အဘီၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အသုတအိၣ်ဆၢထၢၣ်လၢအလီၢ်ဒီးခိးပှၤကညီကဟဲတဂ့ၤ. အဲၣ်ဒိးဝဲလၢပကလဲၤ, ပကလဲၤတိၢ်ဆူပှၤကလုာ်တဖၣ်အအိၣ်, ဒီးတဲဘၣ်ကစၢ်ကလုၢ်ကထါတၢ်သးခုကစီၣ်, ကဘၣ်တုၤဃီၤဆူပှၤကိးဂၤဒဲးအသးအပူၤ, to reach. တမ့ၢ်လၢပအိၣ်လၢဟံၣ်ဝံၤမး, ဒ်သိးစ့သဲးဟဲဒီးပကိးအီၤတမ့ၢ်ဘၣ်. ပကဘၣ်စံၣ်လီၤ. အဃိသတးဒီးပဝဲတဘျီဘျီန့ၣ် we are called to reach န့ၣ်တအိၣ်, ပအိၣ်ဒၣ်လၢပလီၢ်ဒီးပခီဒၣ်လၢအခွင့်အရေး, မ့ၢ်ပှၤကဟဲဧါ, ပှၤကဟဲဧါ. အဃိသတးဒီးလံာ်စီဆှံတဲဝဲဒၣ်လၢမၤတၢ် 17:30-31 န့ၣ်, မၤသးဒ်န့ၣ်ဒီးပှၤတသ့ၣ်ညါဘၣ်တၢ်အကတီၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်အံၤ ယွၤမၤလိာ်ပှၤခဲလၢာ်အိၣ်လၢအလီၢ်တပူၤလၢ်လၢ်, လၢကဖီၣ်ယာ်လီၤက့ၤအသး. အဂ့ၢ်ဒ်အံၤ, သ့ၣ်နံၤဖးသီလၢကစံၣ်ညီၣ်ဟီၣ်ခိၣ်လၢတၢ်တတီတလိၤပှၤလၢအပာ်လီၤဝဲတဂၤအစုပူၤလီၤ. ဒီးဒ်သိးပှၤခဲလၢာ်ကစူၢ်က့ၤနာ်က့ၤတၢ်န့ၣ်ဒီး, ဒုးဂဲၤဆၢထၢၣ်ဝဲဒၣ်လၢတၢ်သံလီၤ. ကစၢ်ခရံာ်ဂဲၤဆၢထၢၣ်န့ၣ် တမ့ၢ်ထဲပဝဲပှၤခရံာ်ဖိအဂီၢ်ဘၣ်. ပှၤခဲလၢာ်. အဃိသတးဒီးကစၢ်ယွၤဃုထၢပှၤ, we are called to do ပကဘၣ်မၤတၢ်, we are called to reach ပကဘၣ်လဲၤဒီးတုၤဃီၤဆူပှၤတဂၤဘၣ်တဂၤ, လၢကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. အဃိသတးဒီး ကစၢ်ခရံာ်အတၢ်မၢဒိၣ်လၢ Great Commission အံၤန့ၣ်န့ၣ် အိၣ်ဝဲဒၣ်အတၢ်တိာ်လၢတၢ်ကမၤလၢပှဲၤအီၤ mission statement, we are called to do, we are called to reach. ပကဘၣ်လဲၤတုၤဝဲဒၣ်, ပကဘၣ်လဲၤတၢ်အတုၤဝဲဒၣ်န့ၣ်လီၤ. ဆူညါတခါန့ၣ်မ့ၢ်ဝဲဒၣ် we are called to teach. ပဘၣ်တၢ်ကိးပှၤလၢပကသိၣ်လိသီလိတၢ်လီၤ. ပဘၣ်ကိးပှၤလၢသိၣ်လိသီလိတၢ်လီၤ. အဃိန့ၣ်ကစၢ်ခရံာ်အပျဲၢ်အဘီၣ်န့ၣ်န့ၣ် တဲဝဲဒၣ်လၢလဲၤလၢဟီၣ်ခိၣ်ဒီဘ့ၣ်ညါ သိၣ်လိသီလိတၢ်ဒ်ယသိၣ်လိသီလိတ့ၢ်သု, အဝဲန့ၣ်မ့ၢ်ပှၤခရံာ်ဖိကိးဂၤဒဲး, တဘၣ်ခိးထဲလၢခိၣ်နၢ်ရကမၤတၢ်ဒံး. ခိၣ်နၢ်မၤတဝာ်အဃိန့ၣ်န့ၣ် ကစၢ်ခရံာ်ဘၣ်ဃုထၢပှၤ လၢပကကဲထီၣ်ခရံာ်ဖိပှၤမၤသကိးတၢ်ဒီးအီၤအတံာ်သကိး. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခဲလၢာ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ကစၢ်ခရံာ်ကိးပှၤလၢပကသိၣ်လိသီလိတၢ်လီၤ. ပျဲၢ်ဘီၣ်တဖၣ်လဲၤတုၤဝဲဝံၤဒီး တဝံၤဘၣ်. လဲၤတုၤဝံၤဒီးကဘၣ်သိၣ်လိသီလိတၢ်. Not to reach and leave, but to reach and teach. ရရုံလေးတော့ မဟုတ်ဘူးလေ. လၢပဝဲခိၣ်နၢ်အကျါန့ၣ် ပဝဲကီၢ်သူၣ်မျါမးပတဲန့ၣ်ဒၣ် ပဝဲဒၣ်န့ၣ်န့ၣ် အါတက့ၢ်န့ၣ် ဟီလ့း တကလုာ်ဖဲတၢ်ဘၣ်ဆၣ်လီၤန့ၣ် ပလဲၤတုၤ ပစံၣ်တဲၤတဲလီၤဒီး ပဟဲကဃဲၤဧါ ဟီလ့း. အဝဲန့ၣ်န့ၣ် တမ့ၢ်လၢပဃဲၤပခိၣ်ပနၢ်ဧိၤ, အဝဲသ့ၣ်အတၢ်မၤအိၣ်အီၤလီၤ. ဘၣ်ဆၣ်ဒ်န့ၣ် not only to reach, to teach, နကဘၣ်သိၣ်လိသီလိအဝဲသ့ၣ်, သရၣ်တဂၤဃဲၤအဒ်အံၤ, ပှၤဂီၢ်မုၢ်န့ၣ် အဲၣ်ဒိးဝဲလၢနကအိၣ်သကိးဒီးအီၤ, တမ့ၢ်ထဲလၢနဟဲကတိၤတၢ် ဆံးအဲၣ်မနုၤဝံၤဒီးဝံၤလီၤ, နကအဲၣ်ဒိးလၢကအိၣ်ဒီးနၤ မ့ၢ်သ့န့ၣ်ဒီး ဒီတနံၤညါဘၣ်, တၢ်ရဲၣ်တၢ်ကျဲၤဒီတကတီၢ်ညါဘၣ်. အဃိသတးဒီး ပဃဲၤလၢပသိၣ်လိသီလိတၢ်န့ၣ် တမ့ၢ်ထဲလၢပစံၣ်တဲၤတဲလီၤတၢ်, ပအိၣ်မူကတိၤသကိးတၢ်န့ၣ် is also teaching, ပသိၣ်လိတၢ်. အဃိသတးဒီးကစၢ်သးဘိယ့ၣ်ၡူးခရံာ် အဝဲဒၣ်အဲၣ်ဒိးတဲဝဲဒၣ်လၢ ပကလဲၤပကမၤတၢ်ဒီးပကတူၢ်ခီၣ်ဆူပှၤကိးဂၤဒဲး, ဒီးပကသိၣ်လိသီလိအီၤလီၤ. ကလီးစဲ ဆၢဒိၣ် 1 အဆၢဖိ 28 စံးဝဲအံၤ, ဒီးပသဆၣ်ထီၣ်ပှၤခဲလၢာ်အခံ, ပသိၣ်က့ၤသီက့ၤပှၤခဲလၢာ်လၢကယဲၢ်တၢ်ကူၣ်သ့, ဒ်သိးပကပာ်လီၤပှၤခဲလၢာ်လၢထီၣ်ပှဲၤထီၣ်လၢခရံာ်အပူၤလီၤ. တမ့ၢ်ထဲပကလၢထီၣ်ပှဲၤထီၣ် ပှၤခဲလၢာ်, ပှၤကညီဖိခဲလၢာ်, ပှၤစူၢ်က့ၤနာ်က့ၤတၢ်ခဲလၢာ်ကဘၣ်လၢထီၣ်ပှဲၤထီၣ်လီၤ. ပှၤခရံာ်ဖိခဲလၢာ်ပကဘၣ်လၢထီၣ်ပှဲၤထီၣ်လီၤ. ပမ့မ့ၢ်ပှၤခရံာ်ဖိန့ၣ် ပကဘၣ်လၢထီၣ်ပှဲၤထီၣ်လီၤ. အဃိသတးဒီး ဒ်ကစၢ်သးဘိယ့ၣ်ၡူးခရံာ်အတၢ်မၢဒိၣ်လၢအမ့ၢ်ဝဲဒၣ် တၢ်ဃုထၢပှၤလၢပှၤစူၢ်က့ၤနာ်က့ၤတၢ်အပျဲၢ်အဘီၣ်သ့ၣ်တဖၣ်န့ၣ် ပကဘၣ်လဲၤတၢ်မၤတၢ်, ပကဘၣ်တူၢ်ဃီၣ်ဆူပှၤဂၤဒီး ပကဘၣ်သိၣ်လိသီလိအီၤ, ဒ်သိးပှၤသ့ၣ်တဖၣ်အံၤကလၢထီၣ်ပှဲၤထီၣ်အဂီၢ်လီၤ. Maturity ဖဲအံၤန့ၣ်လၢထီၣ်ပှဲၤထီၣ်. အဃိသတးဒီး ပှၤတဂၤလၢမ့ၢ်လၢထီၣ်ပှဲၤထီၣ်လၢအတၢ်အိၣ်မူပှၤခရံာ်ဖိန့ၣ် ခရံာ်အဘီအမုၢ်န့ၣ်လၢထီၣ်ပှဲၤထီၣ်လီၤ. အဃိသတးဒီး we are called to teach န့ၣ်လီၤ. တၢ်ကတၢၢ်တခါန့ၣ် we are called to change life. ပဘၣ်တၢ်ကိးပှၤလၢပကလဲလိာ်ပှၤအတၢ်အိၣ်မူလီၤ. ကစၢ်ခရံာ်တဲဘၣ်အပျဲၢ်အဘီၣ်, ကလဲၤသိၣ်လိသီလိတၢ်, ဒီးသိၣ်လိသီလိတၢ်အံၤန့ၣ်န့ၣ် ကဘၣ်မ့ၢ်တၢ်လၢအလဲလိာ်ပှၤအတၢ်အိၣ်မူ. ပဝဲပှၤခရံာ်ဖိတနီၤနီၤ ပှၤကွၢ်ဝဲဘၣ်တအဲၣ်လဲလိာ်ပှၤအသးဧိၤ. ယထံၣ်ဘူး ထံၣ်ဘိဃီဖိတဒူၣ် တမ့ၢ်ပှၤတဲပှၤဂ့ၢ်ဧိၤ, တၢ်မ့ၢ်တၢ်တီလီၤ illustration. ဒ်န့ၣ်ပှၤသူခိၣ်မုၣ်ဖိ, ဒီးအမံၤပှၢ်တဲအီၤ ဖိမုၣ်ဧၢ, နဝၤပှၤခရံာ်ဖိအဃိန့ၣ် ဒုးဘျၢထံလဲလိာ်နသးဘၣ်. ဒီးပိာ်မုၣ်ဝဲန့ၣ်တဲဒ်, ဘိပၢ်ဧၢ, မၢနဖိခွါလဲလၢညါတက့ၢ်. အဖိခွါပှၤခရံာ်ဖိသနာ်က့န့ၣ် တၢ်အိၣ်မူတလဲန့ၣ် မူဆၣ်တူလဲၣ်. အဃိသတးဒီး ပတၢ်အိၣ်မူပကဲထီၣ်ပှၤခရံာ်ဖိန့ၣ် we have to change life. ဝဲစ့ၢ်ကီးပကဘၣ်လဲလိာ်ပသး, ဒီးပတၢ်အိၣ်မူန့ၣ်ကဘၣ်လဲလိာ်ပှၤဂၤ, အဝဲန့ၣ်မးခရံာ်အတၢ်မၢဒိၣ်ကလၢထီၣ်ပှဲၤထီၣ်လီၤ. အဃိန့ၣ်န့ၣ် ယဃ့းစက့လး 36:26 စံးဝဲဒၣ်, ယွၤကဟ့ၣ်လီၤသုသးသီလၢသုတၢ်ဆိကမိၣ်အသီ, ယကပာ်သုလၢသုပူၤဒီး ယကဟံးထီၣ်ကွံာ်သုသးလၢာ်လၢသုဖံးသုညၣ်ဒီး, ယကဟ့ၣ်လီၤသုလၢသုသးညၣ်. 2 ကရံၣ်သူး 5:17 စံးဝဲ, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်တၢ်တ့အသီလီၤ. တၢ်လီၢ်လံၤလီၤပူၤကွံာ်ဝဲဒီး ကွၢ်ကွၢ်, တၢ်ခဲလၢာ်ကဲလံအသီလံ. ပဝဲပှၤစူၢ်က့ၤနာ်က့ၤတၢ်, ပဝဲပှၤခရံာ်ဖိကိးဒံနီၢ်ဂၤဒဲး, မ့ၢ်ပမၤလၢမၤပှဲၤပှၤဂၤအတၢ်အိၣ်မူ, ခီဖျိလၢပကဲထီၣ်ပှၤခရံာ်ဖိ ပလဲလိာ်ပသးဝံၤဒီး ပလဲလိာ်ပှၤအသးသမူထီၣ်ဘးသ့ဝဲကစီဒီ. အဃိဒီးတၢ်သံကွၢ်အိၣ်ဝဲဒ်အံၤ, မ့ၢ်ပအိၣ်မူကဲဘျုးကဲဖှိၣ်တူၢ်ဃီၣ်ဆူပှၤလၢပဃၢၤကစီဒီဧါ. မ့ၢ်ပသိၣ်လိသီလိကစၢ်ကလုၢ်ကထါဒ်ခရံာ်မၤလိာ်ပှၤအသိးကစီဒီဧါ. မ့ၢ်ပထံၣ်ဘၣ်ပှၤဂၤအတၢ်အိၣ်မူလဲလိာ်သးခီဖျိလၢပတၢ်သိၣ်လိ စံၣ်တဲၤတဲလီၤကစၢ်ကလုၢ်ကထါပူၤကစီဒီဧါ. မ့ၢ်ပဘါဘၣ်တၢ်လၢပကြၢးမၤအီၤကစီဒီဧါ. မ့ၢ်ပဒုးကဲထီၣ်လံခရံာ်အပျဲၢ်အဘီၣ်တဂၤဂၤလံန့ၣ်ဧါ. တၢ်ကတိၤလၢခံကတၢၢ်ဒံးလီၤ. ယကတဲဒၣ်ဒ် ဟဲဖျါလၢ projector ပူၤလီၤ. ယွၤဃုထၢပှၤအံၣ်စရ့လးဖိဒီးပာ်ဝဲလီၤလီၤဆီဆီလၢပှၤကလုာ်တဖၣ်ခဲလၢာ်အဖီခိၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပကဲထီၣ်ပှၤခရံာ်ဖိန့ၣ် ပအိၣ်လၢပှၤကလုာ်ခဲလၢာ်အဖီခိၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ကစၢ်ခရံာ်ကိးပှၤလၢပက ကိးပှၤ, ပဘၣ်တၢ်ဃုထၢပှၤ, ဒီးကိးပှၤလီၤလီၤဆီဆီလၢယွၤအဂီၢ်, ယွၤအတၢ်မၤအဂီၢ်လီၤ. ပဝဲကိးဒံနီၢ်ဂၤဒဲးန့ၣ် ကစၢ်ယွၤဃုထၢပှၤ, လၢကစၢ်ယွၤဃုထၢပှၤလၢအတၢ်တိာ်လီၤလီၤဆီဆီအဂီၢ်, လၢပကဘၣ်မၤလၢမၤပှဲၤအီၤလီၤ. အဃိသတးဒီး ပဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ် ဒ်ကစၢ်ယွၤဃုထၢပှၤအံၣ်စရ့လး ဃုထၢဝဲလူၢ်ဖိဝဲပာ်စီဆှံဝဲအသိးန့ၣ်, ပဝဲပှၤစူၢ်က့ၤနာ်က့ၤတၢ်ခဲလၢာ် ခိၣ်နၢ်သ့ၣ်တဖၣ်န့ၣ် ကစၢ်ယွၤဃုထၢပှၤ ကစၢ်ယွၤပာ်လီၤဆီပှၤလၢခိၣ်နၢ်, ပာ်ပှၤလၢပပှၤကလုာ်ခဲလၢာ်အဖီခိၣ်, ပှၤခရံာ်ဖိသ့ၣ်တဖၣ် ကစၢ်ယွၤပာ်ပှၤလၢပှၤကလုာ်သ့ၣ်တဖၣ်အဖီခိၣ်, ပာ်လုၢ်ပာ်ပှ့ၤအဂ့ၢ်န့ၣ်, မ့ၢ်ဒၣ်လၢ တၢ်ခွဲးတၢ်ယာ်လၢပဒိးန့ၢ်ဘၣ်အီၤ, ဒီးပကမၤလၢပှဲၤအီၤလီၤ. တၢ်လၢတၢ်ခွဲးတၢ်ယာ်န့ၣ်မ့ၢ်တၢ်လုၢ်ဒိၣ် တၢ်လၤတၢ်ကပီၤလၢပှၤလၢအဒိးန့ၢ်ဘၣ်အီၤ, ဘၣ်ဆၣ်ဒီး တၢ်လၢကဘၣ်အိၣ်လၢအဝဲသ့ၣ်အသးပူၤန့ၣ် အိၣ်ဒီးမူဒါလၢ ကဘၣ်မၤလၢပှဲၤဝဲဒၣ်န့ၣ်လီၤ. ဖဲန့ၣ်န့ၣ် တၢ်ကတိၤဖိခံထံၣ်လီၤ. အခီၣ်ထံးတခါန့ၣ် တဲဝဲဒၣ် Leadership is about vision and responsibility, not power. ရှဲရှဲဖိလီၤ. တၢ်ခိၣ်တၢ်နၢ်တၢ်ကဲခိၣ်ကဲနၢ်န့ၣ်မ့ၢ်တၢ်အိၣ်ဒီးတၢ်ထံၣ်ဒီးတၢ်မၤလၢပှဲၤမူဒါလီၤ. တမ့ၢ်တၢ်ဒိးန့ၢ်တၢ်စိတၢ်ကမီၤဘၣ်. ဒ်န့ၣ်အသိးန့ၣ် ခံခါတခါန့ၣ်မ့ၢ် Quality is everyone's responsibility. တၢ်သ့တၢ်ဘၣ်မ့ၢ်ပှၤတဂၤဘၣ်တဂၤအတၢ်သ့ဟံးန့ၢ်မူဒါလီၤ. ပှၤတဂၤန့ၣ် မ့ၢ်သ့ဟံးန့ၢ်မူဒါန့ၣ် အိၣ်ဒီးတၢ်သ့တၢ်ဘၣ်, တမ့ၢ်လၢမၤလိဘၣ်တၢ်အဃိဘၣ်, တမ့ၢ်လၢအတီၢ်ထီအဃိဘၣ်, သ့ဟံးန့ၢ်မူဒါအဃိသတးဒီး ကဲထီၣ်ပှၤသ့ပှၤဘၣ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်, ပဝဲခိၣ်နၢ်သ့ၣ်တဖၣ်ခဲလၢာ်, ပှၤစူၢ်က့ၤနာ်က့ၤတၢ် ပှၤပတီၢ်မုၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိမ့ၢ်ဂ့ၤန့ၣ်, ကစၢ်ယွၤဃုထၢပှၤလီၤ. ကစၢ်ယွၤဃုထၢပာ်ပှၤလီၤဆီဆီလီၤ. ကစၢ်ယွၤပာ်လုၢ်ပာ်ပှ့ၤလီၤ. အဝဲအံၤန့ၣ်မ့ၢ်တၢ်ခွဲးတၢ်ယာ်လီၤ. ကစၢ်ယွၤပာ်ပှၤလၢပှၤကလုာ်ခဲလၢာ်အဖီခိၣ်အခိၣ်အနၢ်, အဝဲန့ၣ်မ့ၢ်တၢ်ခွဲးတၢ်ယာ်လီၤ. တၢ်လၤတၢ်ကပီၤလီၤ. ဘၣ်ဆၣ်ဒီး အိၣ်ဒီးမူဒါသ့ၣ်တဖၣ်လၢပကဘၣ်မၤလၢမၤပှဲၤအီၤလီၤ. အဃိသတးဒီးဒ်ခွ့ၡၢၣ်တၢ်တိာ်ဝဲလၢ လၢထီၣ်ပှဲၤထီၣ်လၢ တၢ်ဟံးန့ၢ်ခွဲးယာ်ဒီးမၤလၢမၤပှဲၤမူဒါအသိးန့ၣ်, မ်ကအိၣ်ဝဲဒၣ်လၢပဝဲခွ့ၡၢၣ်ဖိခိလံၤကိးဒံနီၢ်ဂၤဒဲးအသူၣ်အသးပူၤ, ဒီးပကမၤလၢပှဲၤသကိးကစၢ်ယွၤအတၢ်တိာ်ပာ်, ဒ်အဃုထၢပာ်လီၤပှၤအသိး, လၢဟီၣ်ခိၣ်ဒီတဘ့ၣ်ညါလၢ အတၢ်သးခုကစီၣ်ကလဲၤတုၤဝဲဒီးကကဲထီၣ် ပှၤကိးကလုာ်ဒဲးလၢအဘူၣ်ထီၣ်ဘါထီၣ်အီၤန့ၣ်တက့ၢ်. တၢ်ဘျုးလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါတက့ၢ်.